ကဲ ကဲ ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒုး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ် တမူတကိးမုၢ်ဂၤဖါတံၢ် ဖံဖံဖုဖုလၢနတဲတၢ်တဲလၢသီတဖျၢၣ်ဒီး, ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢနတဲ ဖိၣ်ဃဲလၢအတၢ်ဟဲဝံအၢနီၤ, ဖိၣ်ဃဲလၢအတၢ်ဟဲဝံအၢဒီး လၢအမါလၢစီၤပၤဖိမုၣ်န့ၣ်ကူၣ်သံအီၤနီၤ. မ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤဒုနီၤ ကမၤသးဒ်လဲၣ်ဒုနီၤ ပတသ့ၣ်ညါဘၣ်နီၤ. တမူတကိး မုၢ်ဂၤဖါတံၢ် ဖံဖံဖုဖု ပှၤလၢအဲၣ်ဘၣ်ပှၤကိးဒံနီၢ်ဂၤဒဲး, ပဆိကမိၣ်ဒုနီၤ ပတမၤယံာ် ပတမၤနီၢ်ပသးလၢၤဘၣ်. ပကလဲၤညီလၢနတဲ ဖိၣ်ဃဲတၢ်ဟဲဝံအၢ အဂ့ၢ်အကျိၤလီၤ. တၢ်နၤ ပှၤသးပှၢ်တဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤဒုနီၤ, ပှၤဟံၣ်ခိၣ်ဒုကအိၣ်ဝဲဖဲနတဲ 20 ဧါ 30 ဧါန့ၣ်နီၤ, တၢ်တဲဒီးဝဲဖဲဒူသဝီတဖျၢၣ်န့ၣ်အပူၤဒု ပှၤကညီမၤအီၣ်တၢ်န့ၣ်နီၤ, မၤအီၣ်တၢ်မုၢ်ဆ့ၣ်မုၢ်ဂီၤနီၤ, ကဲဝဲဒၣ်ပှၤဖှီၣ်ဖိယာ်ဖိ, ကဲဝဲဒၣ်ပှၤမၤအီၣ်ခုးပှၤမၤအီၣ်သံလီၤနီၤ. လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးဖိၣ်ဃဲန့ၣ်အိၣ်တဂၤယ့နီၤ. ဖိၣ်ဃဲဒၣ်န့ၣ် ဘၣ်ဒီးတဲပၠးဒၣ်နီၤ ဖိသၣ်ခွါထီၣ်လံနီၤ, အမိၢ်တအိၣ်ဘၣ်, အပၢ်တအိၣ်ဘၣ်, အဖံတအိၣ်ယဲၢ်ဘၣ်နီၤ, အဖုတအိၣ်ဘၣ်, ဒီပုၢ်ဒီဝဲၢ်ဒီဆွေဒီမျိုးတအိၣ်နီတဂၤဘၣ်နီၤ. တၢ်လၢနတဲဖိၣ်ဃဲဒၣ်န့ၣ် အိၣ်ဝဲတဂၤလီၤနီၤ. လၢနတဲသဝီတဖျၢၣ်န့ၣ်အပူၤနီၤ ဒူဖိသဝီဖိန့ၣ်နီၤ ဖဲးအီၣ်ဝဲခုး ဖဲးအီၣ်ဝဲသံန့ၣ်နီၤ, ပှၤသ့ၣ်တဖၣ်န့ၣ်နီၤ တမၤဒ်သိးတူၢ်ငါအီၣ်အဘူးအလဲဘၣ်နီၤ. ပှၤသ့ၣ်တဖၣ်န့ၣ် လဲၤမၤစၢၤလိာ်သး လဲၤမၤန့ၢ်ဒိးလိာ်သး လဲၤမၤန့ၢ်ကၣ်လိာ်သးလီၤနီၤ. ပှၤသ့ၣ်တဖၣ်န့ၣ်နီၤ ဒ်သိးလၢနတဲဖိၣ်ဃဲလၢတၢ်ဟဲဝံအၢဒၣ်န့ၣ်နီၤ မၤအီၣ်ဝဲခုး မၤအီၣ်ဝဲသံတက့ၢ်ယ့နီၤ. တၢ်လၢနတဲဖိၣ်ဃဲဒၣ်န့ၣ်နီၤ ကစၢ်ဒုနီၤ ဖံးတၢ်မၤတၢ်ဒုတဂၤလီၤနီၤ. ဒ်သိးလၢနတဲတၢ်တနံၤနီၤ ဖိၣ်ဃဲန့ၣ်နီၤ လဲၤဟးဝဲဒၣ်လၢနတဲသဝီပူၤန့ၣ် ဒ်သိးလၢတမူတကိးမုၢ်ဂၤဖါတံၢ်န့ၣ် တၢ်ထံၣ်ဒီးန့ၣ် ဒီးဖိဒိၣ်ဖိၣ်ဃဲဧၢ, နဲဒၣ်ဒုးမ့ၢ်တၢ်တနံၤညါ နဖံးအီၣ်နမၤအီၣ်တၢ်တမံၤမံၤယဲဧါ. တဲဝဲဖါတံၢ်ဧၢ, တဲဝဲသးဖံးအီၣ်သးမၤအီၣ်မး တဲဝဲ, သးမၤဒုးပှၤ သးမၤတၢ်တဂၤလဲၣ် တဲဝဲ, သးမၤတၢ်ဒုးသးတမူသးတကိးဒိၣ်ဘၣ် တဲဝဲ, သးမၤလဲၣ်လဲၣ်ဒုးသးမၤတန့ၢ်ဘၣ်. ဒ်သိးလၢသးမၤန့ၢ်ဒီးသးမၤလီၤ တဲဝဲ. အါ တမ့ၢ်ဘၣ် ဖိဒိၣ်ဖိၣ်ဃဲဧၢ, ခါကန့ၣ်ဒုးနီၤ ဒ်သိးလၢဖါတံၢ်ဧါ ပှၤကညီအိၣ်ဖဲတဝီပူၤဧါသ့ၣ်ဒုးနီၤ ဖံးအီၣ်မၤအီၣ်ခုးဒုးအိၣ်ညီဒီဒူၣ်ဒီထၢညါ တဲဝဲ, ဒ်သိးလၢနီၤ နခုးနသံန့ၣ်ဒုး မ့ၢ်အဲၣ်ဒိးလၢပှၤလဲၤမၤစၢၤနၤ ဒ်သိးနဟဲမၤစၢၤဒူဖိတဝီဖိမး တဲဝဲ, ဒ်သိးမုၢ်ဂၤဖါတံၢ်ဧါန့ၣ် တဲဝဲ, ဒ်သိးလၢနဟဲမၤဒီးနဟဲမၤန့ၢ်ဒိး နဟဲမၤန့ၢ်ကၣ်အီၤန့ၣ် တဲဝဲ, တုၤလၢနမ့ၢ်ဖံးနမ့ၢ်မၤက့ၤဒီး ဝဲကလဲၤမၤစၢၤဒၣ်က့ၤနၤ တဲဝဲ. ဒ်သိးလၢဖိၣ်ဃဲတၢ်ဟဲဝံအၢန့ၣ်နီၤ ကနၣ်ဝဲအ့ၣ် ဒီးတၢ်တခါဒုးလိၤညါမး တဲဝဲဖါတံၢ်, ယမ့ၢ်မၤစၢၤသုဒုး သုမ့ၢ်လဲၤမၤစၢၤယၤဒုး ယမၤတၢ်ဒုးတမူတကိးကအိၣ်ဝဲယ့ၣ် တဲဝဲ, ယအိၣ်တဂၤဒုး ယမၤတဂၤယၤဒုးပှၤနီၤ ယမၤတၢ်ဒုးဘၣ်တဝီဝီဒုးပှၤသူၣ်တဖှံသးတဖှံယ့ၣ်ဘၣ် တဲဝဲ. အၢ ဒီးတဲဝဲ, မၤတဘၣ်ဘၣ် တဲဝဲ, ခဲမုၢ်ဆ့ၣ်န့ၣ် ဟဲမၤစၢၤဖါတံၢ်တၢ်ဒုး တဲဝဲ, လၢဖါတံၢ်အခုးန့ၣ်ဒုး ဖါတံၢ်ဒုးဖဲးထီၣ်တဝံၤတဘၣ် တဲဝဲ. အၢ ဒီးတဲဝဲ, လၢနမ့ၢ်ဖဲးအီၤဒုး ဖါတံၢ်ဒုးကလဲၤဖဲးစၢၤက့ၤနၤ တဲဝဲ. အါ တလိၣ်ဘၣ်ဖါတံၢ်, လၢခဲမုၢ်ဆ့ၣ်မးဒီး တဲဝဲ ယကဟဲကၠိနၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် လဲၤဟးဝဲဒၣ်လၢဒူပူၤတဝီပူၤဝံၤ တထံၣ်ညါဒီးဟးက့ၤဝဲန့ၣ်နီၤ, ဟးက့ၤဟးက့ၤဒီးတုၤဝဲလၢနတဲအကစၢ်ဒၢးလီၤန့ၣ် တၢ်လၢနတဲဖိၣ်ဃဲဒၣ်ဒုးအိၣ်ဒီးတဖျၢၣ်တဂၤလီၤ. အဝဲန့ၣ်ဒုးဆီဖါတဘ့ၣ်ပှ့ၤတဘိလီၤ ဖိၣ်ဃဲဒၣ်န့ၣ်နီၤ. ဒ်သိးလၢနတဲမုၢ်ဆ့ၣ်ထီၣ်တနံၤန့ၣ် ဝဲဂဲၤဆၢထၢၣ်ဖီအီၣ်တ့ၤအီၣ်နီၤ ဘိၣ်ထီၣ်ဝဲဒၣ်ဒီးမ့ၤဘိၣ်ထံဘိၣ်ဒုးကနၤနီၤ, ဘိၣ်ထီၣ်ဝဲမ့ၤဘိၣ်ထံဘိၣ်ဝံၤ တထံၣ်ညါဒီးဆွံနုာ်ဒၣ်လၢနတဲထၢၣ်ပူၤန့ၣ်ဃဲနီၤ. ဖိၣ်ဃဲဒုးနီၤ တထံၣ်ညါဒုးလဲၤလံ, ကၠီၤထီၣ်ဝဲဒၣ်ဒီးအဃဲတဘ့ၣ်နီၤ, လဲၤလဲၤတုၤဝဲန့ၣ် လဲၤကိးဝဲ အၢ ဖါတံၢ် အၢ ဖါတံၢ်ဧၢ, ဟၢ ဒီးဖိဒိၣ်နမၤဂီၤလဲၣ်နၤ တဲဝဲန့ၣ်, အလၣ် ဖိဒိၣ်တဲဝဲ, ပှၤဖါတံၢ်မုၢ်ဝါလဲၣ် တဲဝဲ နဘၣ်မၤဂီၤဝဲဒီး တဲဝဲ နမ့ၢ်တမၤဂီၤဝဲဒီး နကမၤကလဲၣ် တဲဝဲန့ၣ်. အၢ ဒီးနီၤ ပှၤဖဲန့ၣ်ဆၢကတီၢ်လဲၤဝဲနီၤ ဒ်သိးလၢဒူဖိတဝီဖိလၢဃၣ်ဃၢၤဒီးလဲၤမၤစၢၤအီၤယဲနီၤ, ပှၤတထံၣ်ညါဒုးလဲၤပဲာ်ဒၣ်န့ၣ်နီၤ ဖိၣ်ဃဲအနီၤ ဒူဖိတဝီဖိဒီးတမူတကိးခံဂၤသၢဂၤန့ၣ် ပဲာ်ပဲာ်ပှၤတနံၤဃီဃီဒီးတၢ်ဝံၤညီပူယဲနီၤ. ကဲ အအံၤဒုးတဲဝဲ ဖိဒိၣ်ဖိၣ်ဃဲဧၢနီၤ တၢ်တနံၤညါဒုးနမၤစၢၤယၤဝံၤလံ တဲဝဲ, လၢဂီၤဒီးတဲဝဲမၤစၢၤဒီးဝဲ တမုၢ်တခွါဒိၣ်ဒီး တဲဝဲနမၤစၢၤမ့ၢ်ဝံၤအီၤ နမ့ၢ်အိၣ်တ့ၢ်က့ၤလၢနတၢ်န့ၣ် တဲဝဲပလဲၤမၤစၢၤဒၣ်က့ၤနၤသ့လီၤ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် တဲဝဲ. ဒီးဖါတံၢ် လိၣ်ဝဲလဲၣ် တဲဝဲ တၢ်ဖံးတၢ်မၤကျါဒုး လၢယဂီၢ်ဒုး ယပာ်တၢ်နီတမံၤဘၣ် တဲဝဲ. ဒီးနီၤ တုၤလၢမုၢ်ဘၣ်လါဘၣ်ထံၣ်ညါန့ၣ် ဝဲဟးက့ၤဝဲနီၤ ဝဲဟးက့ၤဟးက့ၤဒီးတုၤဝဲလၢအဒၢးလၢအလီၢ်န့ၣ်နီၤ, လၢနတဲမုၢ်ဆ့ၣ်ဒီးတဒီးန့ၣ် နတဲဖိၣ်ဃဲန့ၣ်ဟိးထီၣ်ဒီးလံနီၤ. ဖိၣ်ဃဲန့ၣ်နီၤ ဟိးထီၣ်ဒီးလဲၤမၤစၢၤဝဲပှၤတၢ်န့ၣ် တထံၣ်ညါန့ၣ် ဖိၣ်ဃဲန့ၣ်နီၤ ဟးမၤန့ၢ်ဒီးဟးမၤန့ၢ်ကါဝဲဒၣ်န့ၣ်နီၤ, ဟးမၤစၢၤဝဲဒၣ်နတဲပှၤခုးန့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ပှၢ်တထံၣ်ညါန့ၣ် ဖိၣ်ဃဲဟးပဲာ်စၢၤဒၣ်ဝံၤလၢာ်လံ. တထံၣ်ညါန့ၣ်ဒုး ဖိၣ်ဃဲပဲာ်စၢၤဒၣ်ဝံၤလၢာ်န့ၣ် အိၣ်တ့ၢ်က့ၤလၢဖိၣ်ဃဲအဃုာ်တဘ့ၣ်နီၤ ပှၤတပဲာ်ဘၣ်ဝဲဒုးနီတစဲးဖိဒီးယဘၣ်နၤနီၤ. ဘၣ်တနံၤန့ၣ် ဝဲလဲၤတဲဖါတံၢ်ဧၢ, အအံၤဒုးခဲမုၢ်ဆ့ၣ်ဒုးဘၣ်ဒီးယကဘၣ်စးထီၣ်ပဲာ်လီၤတဲဝဲ, ယမ့ၢ်တပဲာ်ဟီဒုးခဲကိာ်ဒုးနီၤ ယမ့ၢ်တချုးပှၤခံဘၣ်ဒုး ပှၤတပ့ၢ်ဘၣ် တဲဝဲ ခဲကိာ်ဒီးပှၤသူၣ်လီၤဘၣ်ဘုလံဒီး ယဲဒၣ်ယမ့ၢ်တသူၣ်လီၤဘၣ်ဒီး ကကွၢ်ကးန့ၢ်ယၤမး တဲဝဲ အလၢ်ဖိဒိၣ်ဖိၣ်ဃဲဧၢ, တဘၣ်တၢ်နီတမံၤဘၣ် တဲဝဲ, ခဲမုၢ်ဆ့ၣ်န့ၣ်မး ပကတဲလီၤသးဒီးဒူဖိတဝီဖိန့ၣ် ပကလဲၤမၤစၢၤက့ၤနၤ, ဒ်သိးလၢနတဲဖိၣ်ဃဲန့ၣ်နီၤ ပှၤကညီ ဒ်သိးအိၣ်ဖဲဒူပူၤတဝီပူၤဒူဖိတဝီဖိန့ၣ်နီၤ အဲၣ်ဘၣ်အီၤယဲနီၤ တနီၤနီၤန့ၣ်, ဘၣ်တနီၤနီၤန့ၣ် တအဲၣ်ဘၣ်အီၤယဲဘၣ်နီၤ. ပှၢ်လၢမုၢ်ဆ့ၣ်ထီၣ်န့ၣ်နီၤ ဖိၣ်ဃဲန့ၣ်နီၤ တ့ပာ်ဝဲဒၣ်နီၤ တၢ်အီၣ်တၢ်အီဒုး ပှၢ်မၤပာ်ဒၣ်ကနၤယဲလီၤနီၤ. တဲဝဲဖါတံၢ်ဧၢ, နမ့ၢ်လဲၤမၤယတၢ်န့ၣ်ဒုး မ့ၤဖိထံဖိနတလိၣ်ဘိၣ်အီၣ်ဘၣ် တဲဝဲ, ယကမၤဒုးအီၣ်နၤခဲလၢာ်လီၤ, တဘၣ်တၢ်နီတမံၤဘၣ် တဲဝဲ. ပှၢ်နီၤ ဖါတံၢ်ဆိကမိၣ်ဒၣ်အ့ဟ့ဒီး ဖိဒိၣ်ဖိၣ်ဃဲတဂၤဒုး မ့ၢ်ပှၤကညီလၢသူၣ်ဂ့ၤသးဝါလီၤမၢ် တဲဝဲ ပှၤတဂၤဒုးနီၤ, မ့ၢ်ပှၤကညီလၢနီၤ ပာ်သူၣ်ပာ်သးသ့လီၤ. ပှၤတထံၣ်ညါဒုးန့ၣ် လၢနတဲမုၢ်ဆ့ၣ်ထီၣ်န့ၣ် ပှၤလဲၤဝဲဖိၣ်ဃဲဒၣ်န့ၣ်နီၤ, ပှၤလဲၤလဲၤလဲၤတုၤဝဲန့ၣ်နီၤ တထံၣ်ညါဒုးနီၤ စးထီၣ်ဖဲးဝဲဖိၣ်ဃဲအခုးအသံၣ်လံနီၤ, ဖဲးဖဲးဖဲး ပှၢ်တမူထူၣ်ဒီးတၢ်တဝံၤဝါဘၣ်နီၤ တဲဝဲ, ကိးကၠိဝဲ အၢ ဖါတံၢ်, အၢ ဖါတံၢ်ဧၢ, ဟၢ ဘၣ်လီၤဖိဒိၣ် တဲဝဲ, အါ တဲဝဲ မုၢ်ဘၣ်လါဘၣ်လံ တဲဝဲ က့ၤအီၣ်မ့ၤက့ၤအီထံ ကအိၣ်ဘှံးသးဟီ တဲဝဲ. ပှၢ်တထံၣ်ညါန့ၣ် အၢ တဲဝဲ မ့ၢ်က့ၤတက့ၢ်ဧါ တဲဝဲ ဘၣ်နီတမံၤဝဲလဲၣ်နီၤ. တထံၣ်ညါန့ၣ် ဟးက့ၤအီၤန့ၣ်နီၤ ဖိၣ်ဃဲန့ၣ်မၤလီၤဝဲတၢ်အီၣ်တၢ်အီဒီး ပှၢ်လၢပှဲၤယံလီၤနီၤ, မ့ၤဖိထံဖိန့ၣ်နီၤ, အီၣ်တကိးဝဲဒၣ်ဖဲမုၢ်ထူၣ်ဒီးအီၣ်ဝဲဝံၤအီၤန့ၣ်နီၤ အိၣ်ဘှံးအိၣ်သါဝဲန့ၣ်နီၤ တလိၣ်ဘၣ်နီၤ. ဒ်သိးဖါတံၢ်တဲအီၤန့ၣ် တလိၣ်ဘၣ် တဲဝဲ ဖိဒိၣ်ဖိၣ်ဃဲ, နတၢ်ဒုးတၢ်တနံၤညါဒုးနီၤ ပကမၤနၢ်လၢဝံၤလီၤ တဲဝဲ, တနံၤဃီဃီန့ၣ် ပကမၤနၢ်လၢဝံၤလီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. အၢ ဒီးနီၤ ပှၢ်ဒ်သိးလၢဖိၣ်ဃဲဒုးသူၣ်ခုသးခုယဲနီၤ မၤန့ၢ်အီၤမ့ၢ်ဝံၤဒုး ပှၤကစၢ်ဒုးသးခုဝဲဒီးနီၤ. တထံၣ်ညါန့ၣ်လၢမုၢ်ဃ့လီၤတပၤဒုး စးထီၣ်ဖဲးဒီးလံနီၤ, ဖဲးတဖဲး ဖဲးတဖဲး ပှၢ်နီၤ တုၤလၢနတဲမုၢ်ဘၣ်ဒီးတၢ်ဝံၤညီပိယနၤနီၤ, တုၤလၢအတၢ်ဝံၤတထံၣ်ညါန့ၣ်ဒုး ဒ်သိးလၢနတဲဖိၣ်ဃဲဖိန့ၣ်နီၤ တဲဝဲ ဖါတံၢ်ဧၢ, ပှၤဘၣ်စံးဘျုးနၤဒီးနတမူတကိးဒီးတမုၢ်တခွါ ပုၢ်ဖိဝဲၢ်ဖိကျါဒီး ပှၤကိးဒံနီၢ်ဂၤဒဲးလီၤ တဲဝဲ. ခီဖျိလၢသုဟဲမၤစၢၤယၤဒီး ပှၤအဒုးသးခုဒိၣ်မး ခါန့ၣ်ဒီးယတၢ်ဝံၤလံ, ဒီးသုတၢ်ဖံးတၢ်မၤမ့ၢ်အိၣ်ဒီးကိးယၤဒီး တဲဝဲ သုမ့ၢ်ဂိၢ်ခုး သုမ့ၢ်ဂိၢ်သံန့ၣ် တဲဝဲ တဘၣ်တၢ်နီတမံၤဘၣ် တဲဝဲ ယကလဲၤမၤစၢၤသုဒၣ်ဝဲ. ပကဲထီၣ်ပှၤကညီန့ၣ် ပအိၣ်ဒူပူၤသဝီပူၤတဖျၢၣ်ဃီန့ၣ် ပကဘၣ်တိစၢၤမၤစၢၤလိာ်သးကအံၤလီၤ တဲဝဲ. အၢ ဒီးတဲဝဲ က့ၤအိၣ်ခိးဝဲနီတသီခံသီဒီး တဲဝဲနီၤ ဖိဒိၣ်, လၢအခ့မ့ၢ်ဘၣ်အခါမ့ၢ်ဘၣ်ဒီး ယကဟဲတဲဘၣ်နၤနီၤ. အၢ ဘၣ်နီတမံၤဘၣ် တဲဝဲ ဖါတံၢ်နတၢ်လိၣ်မၢမ့ၢ်အိၣ်န့ၣ် မၢတခီ တဲဝဲ, တလိၣ်အနးယၤဘၣ် ယဲဒၣ်န့ၣ်ဒုး ယမ့ၢ်ပှၤကညီလၢနီၢ်ဖှီၣ်နီၢ်ယာ်ဒီး ယမၤလၢဂီၤယအီၣ်လၢဟါလီၤ တဲဝဲ ယၤန့ၣ် ယဒီပုၢ်ဝဲၢ်တအိၣ်ယဲဘၣ် ခါကန့ၣ်ဒီး ယကိးဖါတံၢ်ဘၣ်နၤန့ၣ် ပှၤတဲဝဲဒီး ယသူၣ်ခုသးခုဒိၣ်မး အါ တလိၣ်ဘၣ် တဲဝဲ ဖိဒိၣ်ဖိၣ်ဃဲနီၤ. ပှၤတထံၣ်ညါန့ၣ် တဲလိာ်သးဝဲဒီး က့ၤဝဲတဂၤလၢဟံၣ်တဂၤလၢဟံၣ်န့ၣ်နီၤ. ဒ်သိးလၢနတဲဖါတံၢ်တဂၤန့ၣ် လဲၤတဲဟးတဲဒၣ်န့ၣ် ပှၤဖိၣ်ဃဲဒၣ်ဒုးနီၤ ဖံးတၢ်မၤတၢ်ဒုးကနၤနီၤ, ဟဲမၤစၢၤပတၢ်ဒုးနီၤ မၤလၢသူၣ်မၤလၢသးလီၤ မၤဝဲမူးမူးနီၢ်နီၢ်လီၤနီၤ. ဝဲဟးတဲဒ်သိးလၢနီၤ ပှၤဒိၣ်ကျိၣ်ဒိၣ်စ့ ပှၤကဲဒိၣ်ဒုးအိၣ်ယံၤနီၤ ပှၤတဒူၣ်န့ၣ်ဒ်သိးလၢမ့ၢ်လိၣ်တၢ်ဖံးတၢ်မၤဒုး ငါဝဲမၢဝဲလဲၤလဲၤလီၤနီၤ. ဝဲတဲဝဲဒၣ်နတဲဖါတံၢ်တဂၤန့ၣ် အါ တဲဝဲ နမၤကါဒုးဘၣ်ဘၣ်ဒိၣ်တဲဝဲ, ပှၤနီၢ်ဖှီၣ်ပှၤနီၢ်ယာ်ဒုးတဲဝဲ ပှၤအိၣ်တဂၤစုတခီဒီး တဲဝဲ ဟဲမၤစၢၤနၤဒုးဒီး ကဘၣ်ဘျုးဘၣ်ဖှိၣ်ညီမတၤဒုးလဲၣ်နၤ တဲဝဲ. အလၤဒိၣ်ဧၢနီၤ တၢ်ပှၤနီၢ်ဖှီၣ်နီၢ်ယာ်သ့ၣ် ပှၤနီၢ်တဂၤစုတခီသ့ၣ်ဒုးနီၤ ပှၤမၤတၢ်ဒုးဒီး ပှၤမၤလၢဂံၢ်လၢဘါယံလီၤ တဲဝဲ တမ့ၢ်လၢပှၤမၤလိခိၣ်မၤလိကွဲဘၣ် တဲဝဲ. အအံၤဒီးတဲဝဲ ဟဲမၤစၢၤပတၢ်ဒီး ဟဲမၤဝဲဝဲတုၤလၢအဝံၤလီၤနီၤ. တကြၢးလၢနီၤ ပဘၣ်လိၣ်တဲဆါအီၤဘၣ် တကြၢးလၢပဘၣ်လိၣ်ပာ်ဆံးအီၤဘၣ် တဲဝဲ. အါ မ့မ့ၢ်ယၤဒုး တဲဝဲ ယတမၤဘၣ် တဲဝဲ. တၢ်ယဲဒၣ်ဒုး ဒ်သိးလၢယမ့ၢ်လိၣ်ဘၣ်ပျဲၢ် ယမ့ၢ်လိၣ်ဘၣ်ဘီၣ်ဒီး အါတက့ၢ်လၢယငါလဲၤလဲၣ် တဲဝဲ. ယတမၤန့ၢ်ဒီးမၤန့ၢ်ကါယၤတမုာ်ဘၣ် တဲဝဲ. ဒီးတၢ်ဝဲဒၣ်ဒီးပငါတၢ်ဒုးတန့ၢ်ဘၣ်မး တဲဝဲဒိၣ် တဲဝဲပဘၣ်မၤဒီးတမူတကိးဒီးမုၢ်ဂၤဖးတံၢ်ဒီးဖိဒိၣ်ကၢ်လံၤတဲဝဲ, ဒီးပုၢ်ဖိဝဲၢ်ဖိကၢ်လီၤ တဲဝဲ ဝဲတဲတဲလိာ်သးတထံၣ်ညါဒုး ဝဲန့ၣ်ဝဲက့ၤ ဝဲက့ၤအိၣ်ဝဲဒၣ်ဖဲန့ၣ်ဒုး ခံသီသၢသီန့ၣ်နီၤ ဖးတံၢ်ဒုးနီၤ ကဘၣ်လဲၤဒွဲၣ်ညီခုးအံၤနီၤ တၢ်တနံၤနီၤ ဝဲလဲၤဝဲလၢ တဲဖိဒိၣ်ဖိၣ်ဃဲအိၣ်န့ၣ် ဝဲလဲၤကိးဝဲ အၢ ဖိဒိၣ်ဖိၣ်ဃဲ အၢ ဖိဒိၣ်ဖိၣ်ဃဲဧၢ, ဟၢ တဘၣ်လီၤဖးတံၢ် တဲဝဲ, ဒီးတၢ်တနံၤညါဒီး ပၢညီလၢမုၢ်ထူပှံၤဒုးနီၤ မ့ၢ်ဘၣ်ဒီးယတၢ်မနုၤလဲၣ်နၤ တဲဝဲနတၢ်အံၤ, အါလီၤ တဲဝဲ ပှၤဖိဒိၣ် ဘၣ်ဒီးပကဘၣ်လဲၤဒွဲၣ်ခုးခံဂၤ တဲဝဲ ခါန့ၣ်ဒီး တဲဝဲသးကူသးဒိၣ်သးတမုာ်သးတခွါ သးဖိဒိၣ်ကၢ်လံၤတၢ်တချုးယဲၢ်ဘၣ် တၢ်ကစၢ်ဘၣ်လဲၤဒွဲၣ်ဆိဝဲတဂၤလၢတၢ်တဂၤလၢတၢ်မး တဲဝဲ, ဒီးမ့မ့ၢ်လၢယတၢ်တဘ့ၣ်န့ၣ်ဟီန့ၣ် ဆိသးပကလဲၤဒွဲၣ်ခံဂၤ တဲဝဲ, လၢခဲမုၢ်ဆ့ၣ်ဒီးမးဒီး ယကလဲၤဒွဲၣ်စၢၤက့ၤနၤ, အလိၣ်ဝဲလဲၤနၤ တဲဝဲ မ့ၢ်လဲၤတလဲၤယၤနီၤ, ပှၤနီၤ တထံၣ်ညါဒီးဖိၣ်ဃဲန့ၣ် ဝံထီၣ်ဝဲဒၣ်ဒီးဃဲၤဃးဖျၢၣ်လဲၤလီၤနီၤ, ဝဲလဲၤလဲၤလဲၤဒီး ပမ့ၢ်တဲဒီးလၢအဖုၣ်န့ၣ်ဒုးလဲၤဝဲတုၤနီၤ, ကဲ အဒုးတဲဝဲဖိဒိၣ်ဖိၣ်ဃဲဧၢ, နဲဒၣ်ဒုးဒွဲၣ်နၤလၢဃုာ်ခံလီၤတပၤ တဲဝဲ ယကပဒွဲၣ်တဂၢၢ်လိာ်သး ယကဒွဲၣ်လၢဃုာ်ခိၣ်တပၤန့ၣ် တဲဝဲ, အဖါတံၢ် ကွၢ်လၢနမၤဘၣ်နၤဝံၤလီၤ တဲဝဲ, တထံၣ်ညါန့ၣ် ဒွဲၣ်လံနီၤ ဒွဲၣ်ဒွဲၣ်ပှၢ်တၢ်ကဲၤလံ တညါကဲကဲတကၠိၢ်ဖိန့ၣ်ဒီး တၢ်ကဲၤညီလီၤကဘိၣ်လီၤကမုၣ်ညီလၢပျီၢ်နီၤ ဝဲဒုးမ့ၢ်ဘၣ်ဂိၢ်နီၤ ပမ့ၢ်တဲဒုးဘၣ်ဂိၢ်က့ၤဝဲနၤလီၤ, တထံၣ်ညါဒုး တဲဝဲ ခါကန့ၣ်ဒုးပဒွဲၣ်ဝံၤလံ တဲဝဲဖိဒိၣ်, မ့ၢ်ဘၣ်က့ၤဒီးပက့ၤလၢခဲမုၢ်ဆ့ၣ်မးဒီးဖါတံၢ်န့ၣ် ကလဲၤမၤစၢၤနၤတလိၣ်ဘၣ် တဲဝဲ, အါ ဘၣ်နီတမံၤဖါတံၢ်ဧၢ တဲဝဲ, မ့ၢ်အိၣ်လၢဒွဲၣ်ဒုး တဲဝဲ သးလဲၤဒွဲၣ်တဂၤသ့လဲၣ် တဲဝဲ တၢ်ကိၢ်တၢ်ဂီၤတအိၣ်ဒီးယၤနီတမံၤဘၣ် တဲဝဲ မ့ၢ်ဟဲလၢဒွဲၣ်တပၤန့ၣ် တဲဝဲ, အါ နဟဲမၤစၢၤယၤယဲဒုး ယကဘၣ်လဲၤမၤစၢၤနၤယဲ တဲဝဲ, အၢဒီးတဲဝဲကွၢ်လၢနၤလီၤ တဲဝဲတၢ်ခါန့ၣ်န့ၣ် လၢတဲမုၢ်ဆ့ၣ်လီၤန့ၣ်နီၤ ဖိၣ်ဃဲန့ၣ်ဒုး ဖီအီၣ်မ့ၤဖီထံ အီၣ်မ့ၤအီထံဝံၤအီၤန့ၣ် ဆ့ၣ်နီၤကိးဝဲဖါတံၢ်န့ၣ်နီၤ, အိၣ်ခိးအိၣ်ခိးမုၢ်ထူၣ်လီၤဒီး ပှၤဖါတံၢ်ဒုးပၢလံ, ကိးဝဲ အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲဧၢ, ဟၢ ဒီးခါကန့ၣ်ဒုး နတဲမၤနကလဲၤဒွဲၣ်နခုးနသံၣ်ယါ အါ တဲဝဲအိၣ်ခိးနၤလၢဖဲမုၢ်ဂီၤလံ တဲဝဲဖါတံၢ်, အါလၢ တဲဝဲဖိဒိၣ်ဖိၣ်ဃဲဧၢ နလဲၤဒွဲၣ်မ့ၢ်ဂီၤသ့ၣ်ဒုးတအူယဲၢ်ဘၣ် တဲဝဲ ဒီးတဲဝဲမ့ၢ် နဘၣ်ဒွဲၣ်လၢမုၢ်ဃ့ၢ်လၢမုၢ်ထူၣ်, မၤသးလၢသ့ၣ်လၣ်အူဝၣ်လၣ်အူ ကၠီဝဲတစဲးဖိဒီးကိးညါဝဲတစဲးဖိ တဲဝဲ, ဒီးကၢ်န့ၣ် တဲဝဲ, တထံၣ်ညါန့ၣ်ဒုးလဲၤဝဲလံ, ဒီဖိဒိၣ်ဖါတံၢ်ခံဂၤန့ၣ်နီၤ, ဝဲလဲၤလဲၤဝဲန့ၣ်နီၤ ဒွဲၣ်ဖိၣ်ဃဲဃုာ်န့ၣ်နီၤ ဒွဲၣ်ဒွဲၣ်ဒွဲၣ် ပှၤထံၣ်ညါဒုး တၢ်အူညီဒုးအူမူၤနီၢ်ယဲၢ်လီၤနီၤ ဖိၣ်ဃဲဒၣ်နီၤ ပမ့ၢ်တဲဒုးနီၤ မ့ၢ်ဘၣ်ဂိၢ်ဒုး ကဘၣ်ဂိၢ်က့ၤဝဲသ့ၣ်မုၢ်ဒ့ ဝၣ်ဒ့လၢအဒိၣ်ဒိၣ်ဒ်သိးလၢသ့ၣ်ဖူလၢအဒိၣ်ဒိၣ်ကျါန့ၣ်နီၤ, တထံၣ်ညါဒုးပှၤ တဲဝဲဖါတံၢ်ဧၢ အအံၤဒုးမုၢ်ဘၣ်လါဘၣ်အိၣ်ညီလၢမုၢ်လီၤနုာ်ဒုးဖးထီလံ တဲဝဲ, ပကဘၣ်က့ၤဒီးလီၤ တဲဝဲ, အၢဒီးတဲဝဲမ့ၢ်က့ၤတက့ၤယါနီၤ, တထံၣ်ညါန့ၣ် ပျးထီၣ်လိာ်သးခံ ဒီဖိဒိၣ်ဖါတံၢ်ခံဂၤန့ၣ် ဟဲက့ၤဝဲန့ၣ်နီၤ, ဟဲက့ၤဟဲက့ၤလၢကျဲဒီး တဲဝဲပှၤ တဲဝဲဖါတံၢ်ဧၢ တုၤလၢနမ့ၢ်ဂိၢ်ဒီး တဲဝဲဟဲကိးဒီးယၤယဲ, တၢ်ယဲဒၣ်ဒုး ယဟးမၤတၢ်ဒုးနီၤ ဒ်သိးယတဲနၤန့ၣ် နီၢ်တဂၤစုတခီဒီး မၤတၢ်ဒုးနီၤ တဒ်သိးပှၤညီဘၣ်နီၤ, အအံၤဒုးတဲဝဲ ယတိၢ်က့ၤဒီးနၤဒီးနမၤစၢၤယၤပူၤထံပူၤထံယၤဒီး ပှၤယသးခုစံးဘျုးဘၣ်နၤဒိၣ်မး ဖါတံၢ်ဧၢ တဲဝဲ ပှၤတလိၣ်ဘၣ် တဲဝဲဖိဒိၣ်ဖိၣ်ဃဲဧၢ ပကဲထီၣ်ပှၤကညီန့ၣ် ပနီၢ်ဖှီၣ်နီၢ်ယာ်မ့ၢ်ဂ့ၤ ပတၢ်အိၣ်တၢ်ယၢၤမ့ၢ်ဂ့ၤန့ၣ် ပတၢ်ပာ်သူၣ်ပာ်သးမ့ၢ်ဂ့ၤန့ၣ် ဂ့ၤလီၤ တဲဝဲတဘၣ်တၢ်နီတမံၤဘၣ် တဲဝဲ, အၢဒီးနီၤ ပှၤတထံၣ်ညါန့ၣ် ဝဲတဲတဲတုၤလၢကျဲခွဲအီၤဒီးက့ၤ ဝဲတဂၤလၢဟံၣ်တဂၤလၢဟံၣ်န့ၣ်နီၤ ပှၤဖါတံၢ်န့ၣ်ဒုးက့ၤအိၣ်ဝဲဖဲန့ၣ်ဒုး ခံသီသၢသီန့ၣ်နီၤ ဒ်သိးလၢကူဒိဖဲတဝီပူၤန့ၣ်, အၢ ဒိၣ်တဲဝဲ နလဲၤဒွဲၣ်နခုးဝံၤလံဧါ, အါ ဒွဲၣ်ဝံၤလံ တဲဝဲ အိၣ်က့ၤလၢဘၣ်ဂိၢ်လဲၣ် တဲဝဲ, ဒီး လၢနဲမးဒိၣ် အကဲဝဲနဂိၢ်ဝံၤလီၤ အါ တဲဝဲဒုး ယဂိၢ်ဝံၤလံ ယဲဒၣ် အ့ နတၢ်ယချ့ဒၣ်လံ တဲဝဲ, အါ တၢ်ပဂိၢ်ပှၤကညီအိၣ်ညီတဆံခံဆံဒီးဝံၤဝဲဒီး တဲဝဲ, ဒီးခဲမုၢ်ဆ့ၣ်ဒုး နတလဲၤမၤစၢၤယၤယၤ တဲဝဲ, ဒီးခိးကွၢ်ပယၤဒီး မ့ၢ်ချုးမ့ၢ်ဒါဒီး မ့ၢ်ဘၣ်လဲၤတလဲၤယၤ တဲဝဲ, ခီဒုးနမ့ၢ်တလဲၤဘၣ်ဒီး ယဘၣ်လဲၤဒီး တဲဝဲဒီး ယဖိဒိၣ်ဖိၣ်ဃဲခံဂၤန့ၣ် တလိၣ်ဘၣ် တဲဝဲ တဘၣ်တၢ်နီတမံၤဘၣ် ပမ့ၢ်ချုးဒီးပကဟဲမၤစၢၤနၤမး တဲလီၤသးဖဲန့ၣ်ဝံၤတဘျီညါန့ၣ်နီၤ ဒ်သိးလၢကူဒိၣ်န့ၣ်က့ၤဝဲတဂၤလၢဟံၣ်န့ၣ်နီၤ အိၣ်ဖဲန့ၣ်ဒုးခံသီသၢသီဒီး ဒ်သိးလၢနတဲ ဖါတံၢ်တၢ်န့ၣ်နီၤ ကဘၣ်ဂိၢ်ခုးကဘၣ်ဂိၢ်သံၣ်လံနီၤ လဲၤမၢလီၤပာ်ဒၣ်ဖိၣ်ဃဲန့ၣ် ပှၤတဲဝဲ ဖိဒိၣ်ဖိၣ်ဃဲဧၢ ခဲမုၢ်ဆ့ၣ်ဒုးဘၣ်ဒီး ပကဘၣ်လဲၤဂိၢ်ခုးလဲၤဂိၢ်သံၣ်လီၤ ဒီးလိၣ်ဝဲလဲၣ် နမ့ၢ်ဘၣ်ဂိၢ်ဒီးဂိၢ်ယၤ တဲဝဲ, လၢမုၢ်ဆ့ၣ်ဒီးနီၤ ပှၤတဲဖိၣ်ဃဲဒုးဟူးထီၣ်လံနီၤ, ဟူးထီၣ်တထံၣ်ညါဒီး လဲၤကၠိဝဲဖါတံၢ်န့ၣ် ကဲဖါတံၢ်, အဒုးပလဲၤအီၤနီၤ ဘၣ်ဒီးပလဲၤဒုးဖါတံၢ်ဧၢနီၤ ပမ့ၢ်တ့အီၤဒီးနဒဲဖိဖဲန့ၣ်တဖျၢၣ်ဒီး ပမ့ၢ်မံတ့ဖဲန့ၣ်ဒီး ပမ့ၢ်မံဂိၢ်ယၤန့ၣ် ဘၣ်ဒီးကလိၤညါ တဲဝဲ ပမ့ၢ်ဘၣ်လ့လိၤဒီးပှၤနီၤ ခဲကီးဒုး ပတချုးပှၤခံဘၣ် တဲဝဲဒီးကွၢ်လၢနၤလီၤနီၤ. ဖဲန့ၣ်ဆၢကတီၢ်န့ၣ် လဲၤတုၤအီၤန့ၣ် မၤထီၣ်ဝဲဒၣ်ဒီး ဒဲဖိကၠီဖိန့ၣ်တဖျၢၣ်ယံၤနီၤ, လိာ်အိၣ်ခံဂၤသ့နီၤ, ဖီတ့ၤအီၣ်သ့န့ၣ်နီၤ, တ့တ့ဝဲဒၣ်ဒီးပှၤနီၤ, ခံဂၤန့ၣ် တ့ဝဲတမူထူၣ်ဒီးတၢ်ဝံၤညီသွါယဲလီၤနီၤ. တုၤလၢတၢ်ဝံၤတထံၣ်ညါန့ၣ်နီၤ, လၢမုၢ်ဃ့လီၤတပၤအီၤန့ၣ် စးထီၣ်ဂိၢ်ဝဲန့ၣ်နီၤ, ဂိၢ်ဝဲဒၣ်ဖဲန့ၣ်နီၤ, ပမ့ၢ်တဲဒၣ်လၢအဖုၣ်န့ၣ် ဂိၢ်ဝဲဒၣ်ဖဲန့ၣ်ဒီး ခံသီသၢသီန့ၣ် ဒ်သိးလၢနတဲဖါတံၢ် အဃုာ်တလီၢ်န့ၣ်နီၤ, တၢ်ဝံၤညါပူၤနၤနီၤ. တုၤလၢတၢ်ဝံၤတထံၣ်ညါန့ၣ် မၤတဘၣ်ဘၣ် တဲဝဲ ဖိဒိၣ်ဖိၣ်ဃဲဧၢ, ခါက့ၤန့ၣ်ဒုးနီၤ ပဖံးဒၣ်ပမၤတၢ်နီၤ ပလီၤဘှံးလီၤတီၤ တဲဝဲ, ပက့ၤအိၣ်ဘှံးဆိနီၣ်ခံသီသၢသီဒီး မ့ၢ်ဘၣ်လဲၤမၤကဒါက့ၤနတၢ်ဒီးလဲၤမၤ, အါ တဘၣ်နီတမံၤဘၣ် တဲဝဲ ဖါတံၢ်ဧၢ, လၢနတဲ ဖါတံၢ်ဂၤန့ၣ် က့ၤအိၣ်ဝဲလၢအဒၢးလၢအလီၢ်န့ၣ်, အိၣ်ဝဲဖဲန့ၣ်ဒုး ခံသီသၢသီဒုးနီၤ, ပှၤတထံၣ်လၢအဖိဒိၣ်ဖိၣ်ဃဲန့ၣ် တၢ်ဟဲကိးဘၣ်နီၤ, အ့ဟ့ဒီး ဖိဒိၣ်ဖိၣ်ဃဲဒၣ်ဒီး သးမၢလီၤပာ်ဝံၤလံဒီး တၢ်ဖံးတၢ်မၤမ့ၢ်အိၣ်ကလဲၣ်ကလီၢ်ဒီးတဲဘၣ်သးဒီး ခါက့ၤန့ၣ်ဒီး တထံၣ်မးဟဲပၢၢ်ထီၣ်နီတထံၣ်လၢၤဒီး မ့ၢ်အတၢ်ဘၣ်ဒီးမနုၤလဲၣ်နၤ သးကလဲၤကွၢ်ကၠိပၠးထံၣ်နၤ တဲဝဲ. ဝဲဟးထီၣ်ဒီးဝဲလဲၤဝဲန့ၣ်နီၤ, ဝဲလဲၤလဲၤလဲၤကိး အၢ ဖိဒိၣ်ဖိၣ်ဃဲဧၢ အၢ ဖိဒိၣ်ဖိၣ်ဃဲ, ဟၢ တဘၣ်လီၤဖါတံၢ်, အပှၤတဲဝဲ ဖိဒိၣ်တၢ်တသီခံသီသၢသီတၢ်ပူၤ တထံၣ်နလဲၤဟးမါလၢယအိၣ်လဲၣ်နၤ တဲဝဲနတၢ်အံၤ, တဲဝဲ တၢ်တသီခံသီယတလဲၤဘၣ်ယဲၢ်ဘၣ်ဒီး တဲဝဲ, ဒီးခဲမုၢ်ဆ့ၣ်ဒုးနတလဲၤဂိၢ်ဝံၤနခုးနသံၣ်ယၤ တဲဝဲ, ဒီးဆိကမိၣ်နဘၣ်လဲၤဧါဒီး တဲဝဲ, အၢ ဒီးမ့ၢ်လဲၤဒုး ဒ်သိးပလဲၤမၤတၢ်န့ၣ် ပကဘၣ်လဲၤမံတ့ၢ်လၢတီၤလၢဒဲယၤန့ၣ်ဘၣ်ဒီး ကကိညၢ်ကဲး တဲဝဲ ဖါတံၢ်ဧၢ, အလၢ်တဘၣ်နီတမံၤဘၣ် ဖိဒိၣ်ဖိၣ်ဃဲဧၢ, ခါက့ၤန့ၣ်ဒုးနီၤ ဘၣ်ဃးလၢပှၤကူပှၤကညီလၢဃၣ်ဃၢၤန့ၣ်ဒုး ပမၢအီၤဒုးပမၢအီၤတန့ၢ်လၢၤဘၣ်, ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ် တဲဝဲ, တၢ်မၤသ့ၣ်တဖၣ်န့ၣ် ပမၤခံဂၤန့ၣ် ကဲလီၤ တဲဝဲ, ပတဲပတမူတကိးမ့ၢ်အိၣ်ထံၣ်န့ၣ်ဘၣ်လီၤ တဲဝဲ တဘၣ်တၢ်နီတမံၤဘၣ်. လၢတဲမုၢ်ဆ့ၣ်နီၤန့ၣ်နီၤ ဒီဖိဒိၣ်ဖါတံၢ်ခံဂၤဒုးလဲၤဝဲန့ၣ်, လဲၤလဲၤလဲၤတုၤဝဲလၢ တဲဖိၣ်ဃဲအခုးတလီၢ်န့ၣ်နီၤ ဒီဖိဒိၣ်ဖါတံၢ်ခံဂၤဒုး စးထီၣ်ဂိၢ်ဝဲဒၣ်န့ၣ်နီၤ ဂိၢ်ဂိၢ်ဂိၢ်ပှၢ်နီၤ ပမ့ၢ်တဲညီလၢအဖုၣ်တကပၤဒုးနီၤ ဘၣ်ဃးလၢဖိၣ်ဃဲအခုးတလီၢ်န့ၣ်နီၤ ဂိၢ်ဝဲဒၣ်ဒုးနီၤ တၢ်ဝံၤညီပူၤယဲနီၤ, တုၤလၢအတၢ်ဝံၤတထံၣ်ညါဒုး ပှၤဖါတံၢ်ဧၢ တဲဝဲအအံၤဒုး မၤတဘၣ်ဘၣ် တဲဝဲ သးမုၢ်သးဃ့နၤတၢ်မၤစၢၤတမံၤ တုၤလၢတၢ်မ့ၢ်ကၠူလီၤခဲကီးဒုးနီၤ သးဝဲဒၣ်ဒုး နသ့ၣ်ညါတၢ်လီၤ သးကဲဖိၣ်ဃဲလီၤ မိၢ်သးမိၢ်တအိၣ်သးပၢ်တအိၣ်ဘၣ် တဲဝဲ သးအိၣ်တဂၤလီၤ. ယလိၣ်ဘၣ်ညီလၢဘုချံဝံချံဒီး နတၢ်မ့ၢ်အိၣ်ဒုးဟ့ၣ်ဆိယၤ တဲဝဲ, တုၤလၢနံၣ်မ့ၢ်ဘၣ်လါမ့ၢ်ဘၣ်ဒီး ယကဟ့ၣ်က့ၤနၤလီၤ တဲဝဲ တဘၣ်တၢ်နီတမံၤဘၣ် တဲဝဲ. အလၢ် ဖိဒိၣ်ဖိၣ်ဃဲဧၢ နလိၣ်ဘၣ်ပှဲၤပိလဲၣ် တဲဝဲ ဖါတံၢ်ကဟ့ၣ်နၤ တဲဝဲ တဘၣ်တၢ်နီတမံၤဘၣ် တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် ဖါတံၢ်ဒုးကကွၢ်ဆွဲနၤတုၤလီၤတီၤလီၤလီၤနီၤ. ပှၤဖဲန့ၣ်ဆၢကတီၢ်ဒုး ဖိၣ်ဃဲလၢတၢ်ဟဲဝံအၢဒုးနီၤ တထံၣ်ညါန့ၣ်ဒုးနီၤ သူၣ်ခုသးခုယဲနီၤ. ပှၤတထံၣ်ညါဒုး အိၣ်အိၣ် ပမ့ၢ်တဲလၢနတဲတၢ်စူၤလီၤလံ တထံၣ်ညါန့ၣ် ဘၣ်ညီလၢပှၤထိၣ်လီၤဘု ပှၤထိၣ်လီၤဟုလံနီၤ. ပှၤထိၣ်လီၤဘုထိၣ်လီၤဟုဒီး နတဲ ဖါတံၢ်ဒီးဖိၣ်ဃဲန့ၣ် လဲၤထိၣ်ဝဲဘုန့ၣ်နီၤ ထိၣ်ဝဲဒၣ်ခံဂၤန့ၣ်ဒီး ထိၣ်ဝဲဒုးထီၣ်ဘးညီလၢနတဲဒီဒီနွံယဲနီၤ. ဘၣ်ဒီးလၢဒီဒီနွံဒီးတၢ်ဝံၤညီပူၤနီၤ တၢ်ဝံၤတထံၣ်ညါဒုး မၤတဘၣ်ဘၣ် တဲဝဲ ဖိဒိၣ်ဖိၣ်ဃဲဧၢ ခါကန့ၣ်ဒုး ယတၢ်ဝံၤလံ နမ့ၢ်လိၣ်ဘၣ်ဘုချံဒီး နက့ၤအိၣ်ဘှံး တုၤလၢနအိၣ်ဘှံးမ့ၢ်ဘျဲၣ် တဲဝဲ ဟဲလီၤမၤန့ၢ်လၢဖါတံၢ်အိၣ်အီၤ တဲဝဲ. အၢ ဖါတံၢ် ယမ့ၢ်လိၣ်ဘၣ်ဒီး ယကဟဲလီၤမၤန့ၢ်လၢနအိၣ် တဲဝဲ. တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ ဖါတံၢ်န့ၣ်တဲအီၤ တဘၣ်လိၣ်မဲာ်ဆှးဘၣ် တဲပာ်လီၤသးဒ်သိး ဖိဒိၣ်ဖါတံၢ်န့ၣ် ဒီတံၢ်နီၢ်န့ၣ်ဝံၤလီၤ တဲဝဲ. ပကဲထီၣ်ပှၤကညီန့ၣ်ဒီး ပကဘၣ်တိစၢၤလိာ်သး ပကဘၣ်မၤစၢၤလိာ်သးနီၤ. ပမ့ၢ်ကွၢ်လိာ်သးလၢကၠီကၠိယၤဒုး တုၤလၢမုၢ်တနံၤဒုးနီၤ ပှၤကညီဒုးနီၤ တဂၤတဘျီဒုးတပူၤဒီးတၢ်ကီတၢ်ခဲဘၣ် တဲဝဲကန့ၣ် တဲဝဲနီၤ. ဒ်သိးလၢဖိၣ်ဃဲတၢ်ဟဲဝံၤအီၤန့ၣ် မ့ၢ်ပှၤကညီဒၣ်လၢနီၤ သူၣ်ဂ့ၤသးဝါလီၤနီၤ. အိၣ်ဖဲန့ၣ်ခံသီသၢသီန့ၣ် ဖိၣ်ဃဲလၢတၢ်ဟဲဝံၤအီၤန့ၣ် လဲၤလီၤဝဲလၢဖါတံၢ်အိၣ်လံနီၤ. လဲၤကိးဝဲ အၢ ဖါတံၢ် အၢ ဖါတံၢ်ဧၢ, ဟၢ ဘၣ်လီၤ တဲဝဲ ဖိဒိၣ်, အပှၤအံၤ တဲဝဲ, ဆိကမိၣ်သးကဟဲမၤန့ၢ်ဘုချံဒံး တဲဝဲ, ဒီးမၤန့ၢ်ဒီး တဲဝဲ လိၣ်ဝဲလဲၣ် တၢ်ကိၢ်တၢ်ဂီၤအိၣ်နီတမံၤဘၣ် တဲဝဲ မၤန့ၢ်တခီ တဲဝဲ, နလိၣ်ဘၣ်ညီပှ့ၤပိပှ့ၤထၢၣ်လဲၣ်နၤ တဲဝဲ, အါ သးမၤတအါဘၣ် သးကမၤညီတပှၢ်ခံပှၢ်န့ၣ်ဘၣ်လံ တဲဝဲ. အၢ ဒီးနီၤ ပှၢ်ဖဲန့ၣ်ဆၢကတီၢ်န့ၣ် တဲဝဲ ပှၤမုၣ်ပှၢ်ဧၢ, မၤန့ၢ်နဖိဒိၣ်ဖိၣ်ဃဲဘုနီတပိခံပိ တဲဝဲ, ခဲမုၢ်ဆ့ၣ်ဒုး အလဲၤမၤစၢၤယၤဒုးဝံၤလံ, ခဲမုၢ်ဆ့ၣ်န့ၣ် ယကဘၣ်လဲၤမၤစၢၤကဒါက့ၤအီၤ တဲဝဲ. အလါ ပှၤဖုပှၢ်ဧၢနီၤ နကဘၣ်ကွၢ်ဆၢအီၤအံၤ တၢ်နဖိဒိၣ်ဖိၣ်ဃဲဒီးအိၣ်တဂၤဒီးဖဲဒီး ဒူဖိတဝီဖိဒီးလၢအပူၤကွံာ်ဒီးမၤဃုာ်အီၤ ခါကန့ၣ်ဒုးနီၤ ပှၤတမၤဃုာ်အီၤလၢၤဘၣ် တဲဝဲ, အိၣ်က့ၤနၤတဂၤလီၤ နမၤဃုာ်အီၤန့ၣ် တဲဝဲ ကွၢ်ဆၢမ့ၢ်မူနီၢ်ယံၤ တဲဝဲ. တဘၣ်နီတမံၤဘၣ် တဲဝဲပှၤမုၣ်ပှၢ်ဧၢ တဲဝဲ, သးမၤဘၣ်လီၤ တဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ, လၢတဲမုၢ်ဆ့ၣ်ထီၣ်န့ၣ်နီၤ ဖိၣ်ဃဲဒီးဖါတံၢ်ဒုးလဲၤဝဲန့ၣ်, ဝဲလဲၤလဲၤလဲၤတုၤဝဲလၢအဒဲတထံၣ်ညါန့ၣ်ဒုး ကဲနီၤ, အအံၤဒုးနီၤ ပကဘၣ်စးထီၣ်ထိၣ်လီၤဘုထိၣ်လီၤဟုလီၤ တဲဝဲဖါတံၢ်ဧၢနီၤ, လဲၤမံဝဲလၢဒဲနီၤ ထိၣ်လီၤဝဲနတဲဒီဖိဒိၣ်ဖါတံၢ်ခံဂၤန့ၣ် တ့တၢ်ညီလၢနတဲဒီဒီနွံယဲနီၤ, တၢ်လၢပဖံးဒၣ်မၤတၢ်ခံဂၤန့ၣ်ဒုးနီၤ တနံၤတနံၤဒုးနီၤ ပသ့ၣ်ညါဒၣ်ဟီ, အလီၢ်ဒုးလဲၤတလဲၣ်ဘၣ်နီၤ. ပှၤတထံၣ်ညါန့ၣ် ထိၣ်ထိၣ်ဝဲဒၣ် ပမ့ၢ်တဲညါလၢအဖုၣ်ဒုးနီၤ အတၢ်ဝံၤလံနီၤ, တုၤလၢအတၢ်ဝံၤတထံၣ်ညါန့ၣ်နီၤ ဒီဖိဒိၣ်ဖါတံၢ်ခံဂၤဒီးဟးက့ၤဝဲန့ၣ်, ဟးက့ၤဟးက့ၤဒီးပှၤ တဲဝဲဖါတံၢ်ဧၢ, အအံၤဒုး တဲဝဲဘၣ်စံးဘျုးဘၣ်စံးဖှိၣ်နၤ, တဲဝဲအတလိၣ်ဘၣ် ယတဲနၤလံဒီး တဲဝဲဖိဒိၣ်ဖိၣ်ဃဲဧၢ, ယကကွၢ်ဆၢနၤဒၣ်ဝဲ တဲဝဲနီၤ. ပှၤဖဲန့ၣ်ဆၢကတီၢ်က့ၤ အိၣ်ဝဲတဂၤလၢဟံၣ်တဂၤလၢဟံၣ်န့ၣ်နီၤ, ဒ်သိးလၢနတဲဖိၣ်ဃဲလၢတၢ်ဟဲဝံၤအန့ၣ် အိၣ်အိၣ်ဝဲဒီးပှၤတၢ်ဒုး ယကဘၣ်လဲၤတ့ညီယထုးနီၣ် တစဲးဖိတမှဲးဖိဒီး တဲဝဲ ယမ့ၢ်တတ့ဘၣ်ဒုးနီၤ ခဲကိးဒုးနီၤ သးဘုမ့ၢ်သးထီၣ်သးဘုမ့ၢ်ဂီၤလီၤဒီး ထိးတံၢ်ဧါထိးမံဧါနီၤ ဝဲန့ၣ်ဒုး တၢ်ဟိဧါတၢ်သူအီၤဒီး ကဟဲလီၤအီၣ်ယဘုလီၤ တဲဝဲအအံၤဒုး ယကဘၣ်လဲၤတ့ညီလၢထုးတစဲးနီၤ. ဒ်သိးလၢနတဲမုၢ်ဆ့ၣ်ထီၣ်န့ၣ် ဖိၣ်ဃဲတၢ်ဟဲဝံၤအန့ၣ်နီၤ ဘိၣ်ထီၣ်ဝဲဒၣ်ဒီးတၢ်ဘိၣ်တၢ်စၢနီၤ, ဒီးဘုဘ့ၣ်ဒီးဘုသးဒုးကးနၤ, တထံၣ်ညါန့ၣ် ဝဲလဲၤဝဲလၢအဒဲန့ၣ်နီၤ, လဲၤဝဲလၢအဒဲဒီးနီၤ ပှၤလဲၤအိၣ်ဝဲတဂၤလီၤ. လၢမုၢ်ဆ့ၣ်ထီၣ်နီၤ တ့ဝဲထုးန့ၣ်နီၤ, တ့ဝဲထုးဒုးပှၤတနံၤန့ၣ် တၢ်န့ၢ်ညီ ပမ့ၢ်တဲယၤလဲၣ် န့ၢ်ညီခိၣ် 10 ယၤယဲနီၤ, ဘၣ်ဃးလၢအဃုာ်ခိၣ်န့ၣ်နီၤ ဖိၣ်ဃဲလၢတၢ်ဟဲဝံၤအန့ၣ်နီၤ ထ့လီၤဝဲဒၣ်နတဲထုးဒုးဝးဝးလီၤနီၤ. ထ့ဝဲဒၣ်ဖဲန့ၣ်ဒုး ခံသီအသၢသီန့ၣ်နီၤ ထ့ဝဲဒၣ်ဝံၤတထံၣ်ညါအီၤန့ၣ် ပှၤနီၤ ဝဲဟးက့ၤဝဲန့ၣ် ဝဲဟးက့ၤဟးက့ၤအိၣ်ညီလၢအဒၢးန့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုး ပမ့ၢ်တဲယၤလဲၣ်နီၤ တၢ်ဖံးတၢ်မၤဒုးလီၤဖျိးလံနီၤ, ဘၣ်ဃးလၢပှၤသူၣ်ဘုပှၤသူၣ်ဟုအဒၢးဝံၤလံနီၤ တထံၣ်ညါန့ၣ်နီၤ. ပှၤနီၤ မ့မ့ၢ်လၢနတဲ ဖါတံၢ်န့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီအသၢသီအံၤဟ့ၣ်ဒီးတဲယၤဝဲ သးဖိဒိၣ်ဖိၣ်ဃဲတဂၤဒီး တဟဲပၢလီၤလၢသးအိၣ်လဲၣ် တၢ်အံၤဒုး မ့ၢ်အတၢ်လဲၤတၢ်က့ၤဖဲလဲၣ်ဒုး ပှၤတဂၤဒုး ယကဘၣ်လဲၤကွၢ်ကၠူၣ်အီၤနီတဘျးဖိတဲဝဲ. ခဲကိးဒုး တၢ်မ့ၢ်ဟးကြီမ့ၢ်လဲၤမံကြီလၢတီၤလၢဒဲဒၣ်ဒုး ပှၤအံၤဒုး သူၣ်ကိၢ်သးဂီၤန့ၢ်အီၤဒိၣ်မးနီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖါတံၢ်န့ၣ်လဲၤထီၣ်ဝဲန့ၣ် ဝဲလဲၤထီၣ်လဲၤထီၣ်ဝဲလဲၤကိး အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲဧၢ, ဟၢ ဘၣ်လီၤတဲဝဲဖါတံၢ်, အပှၤ ဖါတံၢ်ဒုးက့ၤအိၣ်ညီလၢဒၢးဒုးထီၣ်ဘးညီလၢဒီဒီနွံလံ, တထံၣ်န့ၣ်လဲၤဟးလၢဖါတံၢ်အိၣ်နီတဘျီလဲၣ်နၤ တဲဝဲတထံၣ်ညါအံၤ တဲဝဲ, ပှၤတဲဝဲဖါတံၢ်ဧၢ သးလဲၤထီၣ်ဒုးသးက့ၤမၤလဲၣ် တဲဝဲ ဒီးလဲၤဖဲလဲၣ်တဲဝဲ, တမ့ၢ်ဘၣ်မး သးလဲၤဆဲထုလၢသးဃုာ်ခိၣ်န့ၣ် တဲဝဲ ခဲကိးဒီးတၢ်သးအၢလၢနီၤ ထိၣ်ဖိလံၣ်ဖိတဲဝဲနီၤ ယူၢ်ဖိလံၣ်ဖိဧါတဲဝဲ, ဘၣ်ဃးဒီးလၢ နတဲထိးတံၢ်ယၤထိးမံယၤတဲဝဲ တၢ်ဟိအဒုးကလီၤသးတၢ်မးတဲဝဲ, သးလဲၤတြီ တဒၢဆိဖဲန့ၣ်ဒုးနီၤ သးလဲၤတ့ထီၣ်ညီလၢ တဲဝဲထုဖိန့ၣ်နီၤ တစဲးတမှဲးဖိ တဲဝဲ, ဒီးခါကန့ၣ်ဒုးနီၤ တ့ဝံၤလံဧါတဲဝဲ, တဲဝဲမ့မ့ၢ်ခါကန့ၣ်ဒုးတ့ဝံၤလံမး တဲဝဲဖါတံၢ်. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲတဲဒၣ်ခံဂၤဒီးနီၤ မုၢ်ဘၣ်န့ၣ်အီၤ မုၢ်ဘၣ်တထံၣ်ညါန့ၣ် မ့မ့ၢ်လၢဖါတံၢ်အီၤဒုးက့ၤဝဲ လၢအဒၢးလၢအလီၢ်န့ၣ်နီၤ. ဖါတံၢ်န့ၣ်နီၤ က့ၤအိၣ်ဝဲဒၣ်ဖဲအဒၢး ဖဲလီၢ်န့ၣ်နီၤ အိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒုး ပှၤတဲဝဲ ပှၤမုၢ်ပှၢ်ဧၢ တဲဝဲတဂီၤညါ ယကလဲၤကွၢ်ပၠးဝဲလၢယဘုယဟုနီတစဲး မ့ၢ်နီၢ်ဖိမံၤဖိဒုးနီၤ မ့ၢ်ဘၣ်ကျီလံဧါတဲဝဲ, မ့ၢ်ဘၣ်ကျီဒုးတဲဝဲ ပှၤမုၢ်ပှၢ်ဧၢ ယကလဲၤမံကျီညီလၢ တဲဝဲလၢတီၤလၢဒဲလီၤတဲဝဲ, သးကလဲၤမံညီဒီးတဲဝဲ သးဖိဒိၣ်ဖိၣ်ဃဲန့ၣ်လီၤတဲဝဲ, အၢဒီးတဲဝဲ လိၣ်ဝဲလဲၣ်နၤ တဲဝဲ ပှၤဖုပှၢ်န့ၣ်လဲၤကွၢ်ပၠးမး. လၢနတဲမုၢ်ဆ့ၣ်ထီၣ်န့ၣ် ဝဲလဲၤဝဲတဂၤလီၤနီၤ ဝဲတကိးဖိဒိၣ်ဖိၣ်ဃဲဘၣ် ကွၢ်ဒၣ်ဒီးတမ့ၢ်လၢတၢ်ဖံးတၢ်မၤအိၣ်ဒံးယဲၢ်ဘၣ်နီၤ, ဝဲလဲၤဝဲဒၣ်န့ၣ် ဝဲလဲၤကွၢ်ဒၣ်ဘုဖိဟုဖိဒီးပှၢ်နီၤ တထံၣ်ညါန့ၣ်ဒုး ဘုဖိဟုဖိဒီးတၢ်ထီၣ်ဂ့ၤမးနီၤ ဒ်သိးလၢနီၢ်ဖိမံၤဖိဒီးဘၣ်ကျီထီၣ်ညီကယီကယီဖိလံ, တၢ်ဒုးတဲဝဲ ယမ့ၢ်ကျီဆိဝံၤနီၢ်ဖိမံၤဖိဒီးပှၤခဲကိးဒုး ကဘီကၢ်ယၤတစဲးတဲဝဲ, ယမ့ၢ်ပျဲထီၣ်ဒံးဒုးပှၤခဲကိးဒုး ယမ့ၢ်ကျီဒီးကနးဘၣ်ယၤတစဲး အအံၤဒုးမၤတဘၣ်ဘၣ်, ယကဘၣ်က့ၤမၢလီၤဒီးတဲဝဲ ယဖိဒိၣ်ဖိၣ်ဃဲလၢတၢ်ဟဲဝံၤအရၤန့ၣ်လီၤတဲဝဲ. လၢနတဲဝဲက့ၤတုၤဝဲန့ၣ်နီၤ မုၢ်ဟါလီၤန့ၣ် ဝဲလဲၤထီၣ်ဝဲလၢနတဲဖိဒိၣ်ဖိၣ်ဃဲအိၣ်န့ၣ် ဝဲလဲၤကိးဝဲ, ဖိဒိၣ်ဖိၣ်ဃဲ, ဟၢ တဘၣ်လီၤတဲဝဲဖါတံၢ်, ပှၤခါကန့ၣ်ဒီးဖါတံၢ်ဒုးဘၣ်ဃးလၢနီၤ ဘုဖိဟုဖိဒီး ပှၤထီၣ်ဒုးဂ့ၤမးနၤတဲဝဲ, ထီၣ်ဒုးဂ့ၤမး တဲဝဲ တၢ်မ့ၢ်တၢ်ဒုး နီၢ်ဖိမံၤဖိဒီးဘၣ်ကျီထီၣ်ညီကယီကယီဖိလံဧါတဲဝဲ, ဒီးလိၣ်ဝဲလဲၣ်တဲဝဲ မ့ၢ်ဘၣ်ကျီဒီးကျီယၤတဲဝဲ ပကလဲၤမၤစၢၤနၤတဲဝဲ, လၢယတၢ်န့ၣ်ဒုး ယလဲၤမၤစၢၤနၤမ့ၢ်ဝံၤမးဒီး ယကလဲၤကွၢ်ကၠူၣ်က့ၤလၢယတၢ်တဲဝဲ အါလၢ မ့မ့ၢ်ကဒုး ခဲမုၢ်ဆ့ၣ်ဒုး ပကဘၣ်လဲၤလီၤတဲဝဲ ဖိဒိၣ်ဖိၣ်ဃဲ ပမ့ၢ်ဂုာ်ဆိနီၣ်လၢအနီၢ်ဆံးခါယါဒုး တုၤလၢမ့ၢ်ဒိၣ်ထီၣ်ဒီးဒုး ပမ့ၢ်ဂုာ်ဆိနီၣ်လၢအနီၢ်ဆံးခါယါဒီး တဲဝဲ ပဂုာ်ဘၣ်ဝဲဘီဝဲစဲးဖိတဲဝဲ ပမ့ၢ်အိၣ်ခိးလၢဒိၣ်ထီၣ်ဒုး ပှၤပဂုာ်ဘၣ်ဒီးကနးတစဲးဖိတဲဝဲ အၢဒီးကန့ၣ်ဒီးတဲဝဲ တဲလီၤသးဖဲန့ၣ်ဆၢကတီၢ်ဝံၤတဘျီညါန့ၣ်နီၤ လၢတဲဖိ လၢဖါတံၢ်န့ၣ်က့ၤဝဲန့ၣ်နီၤ က့ၤက့ၤပှၤတဲဝဲပှၤမုၣ်ပှၢ်ဧၢ လၢဂီၤဒုးနီၤ ဂဲၤဆၢထၢၣ်ဖီအီၣ်မ့ၤဖီအီထံမ့ၢ်ဂီၤတဲဝဲ အအံၤဒုးဘၣ်သ့ၣ်သ့ၣ်နီၤ ယကလဲၤမံကျီနီၣ်လၢဒဲး တဲဝဲ ယကလဲၤဒီးယဖိဒိၣ်န့ၣ်လီၤတဲဝဲ ဒ်သိးလၢဖါတံၢ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် တမၤဘူးန့ၣ်တဲဒူဖိတဝီဖိဖဲတဝီပူၤလၢၤဘၣ် ဟဲမၤသကိးဒီးန့ၣ်တဲ ဖိၣ်ဃဲလၢတၢ်ဟဲဝံအရၤန့ၣ်လီၤနီၤ. ပှၤန့ၣ်တဲမုၢ်ဆ့ၣ်ထီၣ်န့ၣ် အမါန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်န့ၢ်အီၤဒီးမံလၢာ်လံနီၤ. ဖီအီၣ်တ့ၤအီၣ်မံလၢာ်တထံၣ်ညါဒီး ကိးဝဲအဝၤန့ၣ် ပှၤဖုပှၢ်ဧၢ ခါကန့ၣ်ဒုး ဖီန့ၢ်နမ့ၤထံနတၢ်အီၣ်တၢ်အီဒုးဝံၤလံနၤတဲဝဲ. အအံၤဒီး အီၣ်ဝဲမ့ၤအီၣ်ဝဲထံ နတဲမးနကလဲၤကျီနီၣ်လၢနခုးမ့ၢ်ဧါနီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်န့ၣ်ဟူးထီၣ်ဝဲဒၣ် ဟူးထီၣ်ဝဲဒၣ်တထံၣ်ညါဒီးနီၤ ပှၤနီၤ အီၣ်ဝဲမ့ၤအီၣ်ဝဲထံ ဘိၣ်ထီၣ်ဝဲဒၣ်ဒီးမ့ၤဖိထံဖိဒီးဘုသးဒုးကနးအံၤလီၤနီၤ. ဘိၣ်ထီၣ်ဝဲဒၣ်ဝံၤတထံၣ်ညါဒီးနီၤ ပှၤနီၤ ဝဲလဲၤကၠိဝဲတဲဖိဒိၣ်ဖိၣ်ဃဲန့ၣ် လဲၤကိးဝဲ ဖိဒိၣ်ဖိၣ်ဃဲ ဟၢ ဒီး ဘၣ်လီၤဖါတံၢ်တဲဝဲ ကဲပလဲၤလီၤယၤတဲဝဲအံၤ အပှၤနမၤဂီၤလဲၣ်နၤတဲဝဲ အမၤဂီၤဝဲဒီး တဲဝဲတၢ်လၢတၢ်ဖံးတၢ်မၤန့ၣ်ဒီး နမၤမ့ၢ်ဂီၤဒီး နမၤဘၣ်ဘီဝဲစဲးဖိတဲဝဲ. ဒီးဖါတံၢ်တဲနတဲန့ၣ်ဘၣ်တဲဝဲဖိဒိၣ် ကဲပလဲၤအီၤတဲဝဲနီၤ. ဖဲန့ၣ်ဆၢကတီၢ်န့ၣ် ဝဲလဲၤဝဲန့ၣ်နီၤ ဝဲလဲၤလဲၤတုၤလၢအဒဲတထံၣ်ညါဒီး ပှၤဒီးဖိဒိၣ်ဖိၣ်ဃဲန့ၣ် ကွၢ်ဃီၤဖါတံၢ်မုၢ်န့ၣ် အပှၤတဲဝဲ ဖါတံၢ်နဘုတဘ့ၣ်ဒီး ကနးအံၤလီၤမၢ်နီၤ တဲဝဲ. သးဆိကမိၣ်ဒီးကန့ၣ်မး ကဘၣ်ကနးဝဲဒီး တဲဝဲ ပဖံးအီၣ်ပမၤအီၣ်ဒီး ပဆၢမုၢ်လၢ်လၢပကန့ၢ်အီၣ်လၢအဂ့ၤလၢအဝါလၢအါယံၤ တဲဝဲကန့ၣ် တဲဝဲဖါတံၢ် ပှၤမၤတၢ်န့ၣ်နီၤ ပှၤသးမုာ်လၢပှၤအီၣ်ဘၣ်လီၤ တဲဝဲ. အါတဘၣ်နီတမံၤဘၣ်တဲဝဲ မၤဒုးအီၣ်ဘၣ်ဝဲဒီး တဲဝဲ မၤတအီၣ်ဘၣ်ဒီး အမၤမုာ်ဝဲလဲၣ်နၤတဲဝဲ. ဒီးကန့ၣ်နီၤ တဲဝဲနီၤ အဒုးမၤတဘၣ်ဘၣ်တဲဝဲ ပကအိၣ်ဘှံးအိၣ်သါလၢခဲမုၢ်ဆ့ၣ်မးဒီး ပကစးထီၣ်ကျီနီၣ်လီၤနီၤ. လၢနတဲမုၢ်ဆ့ၣ်ထီၣ်တနံၤန့ၣ်နီၤ ဖိၣ်ဃဲဒီးဖါတံၢ်န့ၣ် ကျီဝဲနီၣ်လံနီၤ ကျီကျီကျီ ပှၤနီၤ တနံၤဒီးလီၢ်လဲၤညီတစဲးယံၤနီၤ တနံၤလီၢ်လဲၤတစဲး အနံၤအါအသီအါဒီးနီၤ အလီၢ်ဒီးလဲၤလဲၤထီၣ်လဲၤထီၣ်ဒီး ပှၤဒ်သိးလၢဖါတံၢ်အဃုာ်တဘ့ၣ်နီၤ အတၢ်ဝံၤညီပူၤယံၤနၤနီၤ. တုၤလၢအတၢ်ဝံၤတဘျီညါန့ၣ်နီၤ ဖိဒိၣ်ဖိၣ်ဃဲဧၢ အအံၤဒုး ပကဘၣ်က့ၤအိၣ်ဘှံးတသီခံသီတဲဝဲ လၢမ့ၢ်ကၠီဒုဒီး ပကလဲၤကျီစၢၤဒီးလၢ နနီၢ်ကန့ၣ်ဒီးတဲဝဲ လၢနတဲမုၢ်ဆ့ၣ်ထီၣ်ဒီး န့ၣ်နီၤ ဖိၣ်ဃဲ လၢတၢ်ဟဲဝံၤန့ၣ် အိၣ်ဘှံးဒၣ်န့ၣ်နီၤ ပှၤအိၣ်ဘှံးဒၣ်ဖဲန့ၣ်ဒုးခံသီသၢသီဒုးနီၤ အံၤ တဲဝဲတၢ်တနံၤညါ ယကလဲၤကွၢ်ကၠူၣ်ပၠးယဘုတဘျးယဲၢ်တဲဝဲ လၢနတဲမုၢ်ဘၣ်လီၤဒီး ဝဲဟူထီၣ်ဝဲလဲၤနီၤ ဝဲလဲၤလဲၤလဲၤဝဲတုၤလၢအဃုာ်နီၤ ကွၢ်ဝဲအံၤဒီးတဲဝဲ သးဘုဖိဝံၤဖိဒုးနီၤ ထီၣ်ညီကနးအံၤလီၤမုၢ် တဲဝဲတၢ်အံၤဒုး ဒ်သိးပှၤမၤန့ၢ်တဲဝဲ ယမၤန့ၢ်လီၤမုၢ်နီၤ ဆိကမိၣ်လၢအသးပူၤနီၤ ကွၢ်ဃီၤဒုး ကွၢ်ဟးစၢ်ကွၢ်ဒၣ်ဖဲန့ၣ် ဃဲဃဲဃဲနီၤ စၢ်ကွၢ်ဝဲဒၣ်ဝံၤတထံၣ်ညါန့ၣ် ဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤဒီး ပမ့ၢ်တဲလၢဖုဒၣ်ဟးက့ၤတုၤနီၤ ဟးက့ၤတုၤတထံၣ်ညါန့ၣ်ဒုး နီၤ ဝဲလဲၤမၢလီၤဝဲဖါတံၢ်န့ၣ် ပှၤဖါတံၢ် ခဲမုၢ်ဆ့ၣ်ဒီး ယကဘၣ်လဲၤဂုာ်ဆိလၢယနီၢ်လီၤတဲဝဲ အအံၤဒုး အမ့ၢ်လဲၤတလဲၤယၤတဲဝဲနီၤ လၢနတဲမုၢ်ဆ့ၣ်ဒီးဒီးန့ၣ် ပၠးထီၣ်လိာ်သးခံဒီဖိဒိၣ်ဖါတံၢ်ခံဂၤလဲၤဝဲန့ၣ် လဲၤတုၤဝဲန့ၣ် ပှၤအိၣ်ဘှံးအိၣ်သါဝဲန့ၣ်နီၤ စးထီၣ်ကျီဝဲနီၣ်ကျီဝဲမံၤန့ၣ် ကျီကျီစၢၤဝဲဖိၣ်ဃဲဒီးနီၤ လၢနတဲဖိၣ်ဃဲတၢ်ဟဲဝံၤအနီၤ ကျီနီၣ်ဖဲန့ၣ်ထီၣ်ဘးညီလၢနတဲတနွံယၤတနွံဘျဲၣ်ယံၤနီၤ ထီၣ်ဘးလၢနတဲတနွံယၤတနွံဘျဲၣ်နီၤ တၢ်ဝံၤညီပူၤယဲၢ်နီၤ ပှၤတုၤလၢအတၢ်ဝံၤတထံၣ်ညါန့ၣ် ကဲဖါတံၢ် ဘၣ်ဒီးတနၤညါဒုး ပတမံတ့ၢ်လၢၤတဲဝဲ ပကက့ၤလီၤတဲဝဲ ဒ်သိးလၢနတဲဖါတံၢ်နီၤ တၢ်တဲအီၤဒီးမ့ၢ်က့ၤတက့ၢ် တဲဝဲ ဖိဒိၣ်ဖိၣ်ဃဲလိၣ်ဝဲလဲၣ်နီၤ တထံၣ်ညါပၠးဒီးတဟးက့ၤဝဲန့ၣ်နီၤ ဟးက့ၤအိၣ်ဝဲဒၣ်ဖဲန့ၣ်န့ၣ်နီၤ တုၤယၤတမီၢ်န့ၣ် ဒ်သိးလၢနတဲ ဖိၣ်ဃဲတၢ်ဟဲဝံၤအၢနီၤ ဒီးဖါတံၢ်န့ၣ်ဒုးနီၤ အဘုအဟုဒုးနီၤ ဘၣ်ထီၣ်လံနီၤ ဘုဖိဟုဖိဒုးဟဲပျီၤထီၣ်ထီဂီၤထီၣ်လံ တထံၣ်ညါန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်ဒုး ပှၤနီၤ လဲၤကွၢ်ကၠူပၠးဒၣ်ဘုဖိဟုဖိဒုး တထံၣ်ညါဒုးနီၤ တဂၤလၢဘုဘၣ်ကူး တဂၤလၢဟုဘၣ်ကူးလီၤ တဲလိာ်သးဖါတံၢ်ဧၢ အအံၤဒုး ယအဲၣ်ဒိးမၤစၢၤနၤတဲဝဲ ယမၤစၢၤနၤဒုး ပှၤဘၣ်ဒီးယမၤစၢၤနၤတချုးလၢၤဘၣ် တဲဝဲ ယဘုဒုးနီၤ တထံၣ်ညါနီၤ ဘၣ်ဃးလၢတၢ်ဖိတၢ်လံၤဒီးလီၤယတၢ်ယဲတဲဝဲ ယကဘၣ်ကူးဆိလီၤတဲဝဲ နဲဒၣ်ဒီးတဲဝဲဒီး ကူးပာ်စၢၤဘၢဘၢယၤနီၤ နကူးမ့ၢ်ဝံၤဒီး ယကူးမ့ၢ်ဝံၤဆိဒီးတဲဝဲ ယကလဲၤမၤစၢၤက့ၤနၤတဲဝဲ အလါတဘၣ်နီတမံၤဘၣ်တဲဝဲ ဖိဒိၣ်ဖိၣ်ဃဲဧၢ တၢ်ခါကန့ၣ်ဒုး ပလဲၤမၤစၢၤလိာ်သးဒုးတသ့လၢၤဘၣ်တဲဝဲ တၢ်တဂၤလၢကစၢ်တၢ်ဖံးတၢ်မၤခါန့ၣ်ဒီး ယမ့ၢ်တဂၢၢ်ဘၣ်ဒီးတမ့ၢ်လၢယအီၣ်ဘၣ်လၢၤဘၣ် တဲဝဲ ယသ့ၣ်ညါဒၣ်ဟီ တဲဝဲ, ကန့ၣ်ဒီး တဲဝဲ တဘၣ်တၢ်နီတမံၤဘၣ် တဲဝဲ. ပှၤဖဲန့ၣ်ဆၢကတီၢ်န့ၣ် ဖိၣ်ဃဲတၢ်ဟဲဝံၤန့ၣ် လဲၤမံဝဲလၢအဃုာ်နီၤ, လဲၤမံကိးဝဲဘုဃဲဃဲဃဲနီၤ, ကိးဘုခီခီနီၤ, ကွၢ်ဝဲဒၣ်ဒီးအထုန့ၣ်ဒီးန့ၣ် အီၣ်ဝဲန့ၣ်တဲဒီးလံၣ်ဖိဒီးယုၢ်ဖိယ့နီၤ, တၢ်ဒိၣ်တၢ်ထီဒုး တန့ၢ်ဒၣ်ယဲၢ်ဘၣ်နီၤ. မ့ၢ်တဘျီဘၣ်ညီလၢတၢ်ဖိညီဧါနီၤ, လၢတၢ်ဒိၣ်ထီၣ်န့ၣ် သၣ်ဃ့ပာ်ဒၣ်ဃဲ တၢ်ဒုးပှၤနီၣ်ဘၣ်ဝဲဒီးဖါတံၢ်ယဲနီၤ, တၢ်ယမ့ၢ်က့ၤကၠီၤဒုး ယကဒုးအီၣ်ဒီးဖါတံၢ်ယဲနီၤ, ဆိကမိၣ်ဒၣ်လၢသးပူၤန့ၣ် တထံၣ်ညါန့ၣ်ဒီး ပှၤကိးဘုတဂၤဒီးနီၤ ထီၣ်ဘးညါလၢနတဲသၢနွံဧါယဲနီၤ, သၢနွံတီၢ်ပူၤန့ၣ် ဒ်သိးလၢနတဲဖိၣ်ဃဲလၢတၢ်ဟဲဝံၤအဒိကိးညီအဘုအဟုဒုဝံၤယဲနီၤ, ကိးဝဲအဘုအဟုဝံၤတထံၣ်ညါန့ၣ်ဒီး ပှၤနီၤ က့ၤအိၣ်ဝဲဒၣ်လၢဒၢးန့ၣ် က့ၤကၠီၤဝဲဒၣ်ဒီးတၢ်ဖိတၢ်လံၤညါတၢ်သၣ်ဃ့ညါန့ၣ်နီၤ, လၢမုၢ်ဟါလီၤဒီးဝဲလဲၤလီၤဝဲလၢနတဲ ဖါတံၢ်အအိၣ်န့ၣ် လဲၤကၠီၤဒုးအီၣ်ဝဲဘၣ်ဃးလၢနတဲလံၣ်ဖိဧါယုၢ်ဖိဧါန့ၣ်နီၤ, လဲၤကိး, အၢ ဖါတံၢ်, အၢ ဖါတံၢ်, ပှၢ်နတဲဖါတံၢ်တဘၣ်ဒီးဟဲက့ၤတုၤဒၣ်ဒီးမုၢ်ဟါညါနီၤ, ဖါတံၢ်န့ၣ်ကိးဆၢ ဟၢ ပှၤဖါတံၢ်နဲဒၣ်ဒုး နကိးနဘုနဟုဝံၤလံဧါ တဲဝဲ, တဲဝဲကိးဝံၤတၢ်တနံၤညါယဲလဲၣ် တဲဝဲ, ဒီးယဲသ့ၣ်တၢ်တနံၤညါဒ်တနၤယဲလဲၣ်, ပှၤဖါတံၢ် ခဲအံၤန့ၣ်ဒုး ဟဲဒုးအီၣ်နၤတၢ်အီၣ်တၢ်အီဒုးတအိၣ်ဘၣ် တဲဝဲ, ဟဲဒုးအီၣ်နၤယုၢ်ဖိတဒုခံဒုဒီးလံၣ်ဖိတဒုခံဒု တဲဝဲ, အပှၤဘၣ်လံ နဲဒၣ်န့ၣ်, နလဲၤကိးဘုန့ၣ်န့ၣ်အီၣ်ဒီး ယုၢ်ဖိဒီးလံၣ်ဖိဒီး တဲဝဲ ယဲဒၣ်န့ၣ် ပှၤ ယတဒုးအီၣ်ထုးဘၣ်ယၤ ယတန့ၢ်အီၣ်တၢ်နီတမံၤန့ၣ် အပှၤတလိၣ်ဘၣ် တဲဝဲ တဘၣ်တၢ်နီတမံၤဘၣ်. ခဲအံၤန့ၣ်ဒုး တဲဝဲ ပှၤဖါတံၢ်ဧၢ, ယမၤဘုမၤဟုမ့ၢ်ဝံၤမးန့ၣ် တဲဝဲ ယကဟ့ၣ်ကဒါက့ၤနၤ အလၤဖိဒိၣ်ဖိၣ်ဃဲဧၢ ဘှီဘှီန့ၣ်လီၤ တဲဝဲ တဘၣ်တၢ်နီတမံၤဘၣ် တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး နတဲခံဂၤနီၤ တဲတကိးဒၣ်ဃဲ ဃဲဃဲနီၤ, ပှၤတဲတကိးဒၣ်ဝံၤတထံၣ်ညါန့ၣ်ဒုး တဲဝဲဖါတံၢ်ဧၢ, အအံၤဒုးမုၢ်ဟါဒီးကယီကယီလံ တဲဝဲ ယကဘၣ်က့ၤလီၤ. ခဲမုၢ်ဆ့ၣ်ဒီး တဲဝဲဘၣ်ဒီး ယကဘၣ်လဲၤကးဝံၤယဘုယဟုယဲလီၤ. ယကးမ့ၢ်ဝံၤဒီး ယကဘၣ်ပိာ်ဆိ တဲဝဲ, ယပိာ်ဘုပိာ်ဟုမ့ၢ်ဝံၤဝံၤမး တဲဝဲ ယကဟဲဟ့ၣ်က့ၤနၤလၢနဘုချံန့ၣ်လီၤ တဲဝဲ. မၤဘှီဘှီ တဲဝဲ ဖိဒိၣ်တဘၣ်တၢ်နီတမံၤဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် က့ၤအိၣ်ဝဲဒၣ်ဖဲအဒၢးန့ၣ်နီၤ လၢနတဲမုၢ်ဆ့ၣ်ဒီးဒီတဂီၤန့ၣ်နီၤ, ဝဲလဲၤဝဲလၢအဒဲနီၤ လဲၤကးဝဲဒၣ်ဘုတဂၤလီၤ. ကးဝဲဒၣ်ဖဲန့ၣ်နီၤ ကတ့တၢ်ညီလၢနတဲဒီဒီနွံယဲနီၤ, တ့တၢ်လၢဒီဒီနွံဒီး ပှၤ ဖဲန့ၣ်ဆၢကတီၢ်ဒီးကးဝဲဝံၤနီၤ, ကးဝံၤတထံၣ်ညါဒီး ပိာ်ထီၣ်ဝဲတဂၤန့ၣ်နီၤ, ပိာ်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 နီၤ, ပမ့ၢ်တဲညီလၢအဖုနီၤ ဖိၣ်ဃဲလၢတၢ်ဟဲဝံၤအၢန့ၣ် မၤဝဲဘုမၤဝဲဟုဒုဝံၤနီၤ, တထံၣ်ညါဒီး ပှၤလူလီၤဝဲဒၣ်လၢနတဲ အစဲးပူၤဒုကနၤနီၤ, တၢ်ပှၤလၢခံပှၤလၢညါန့ၣ် မ့ၢ်တတ့လၢဘုဖီဘၣ်ဒီး အါတက့ၢ်မၤဝဲလၢစဲးန့ၣ်လီၤနီၤ. ဘၣ်ဃးလၢအစဲးပူၤန့ၣ် တၢ်န့ၣ်ညီလၢစဲးဖးဒိၣ်န့ၣ်တဖျၢၣ်ယဲနီၤ, တိၢ်လီၤန့ၢ်က့ၤဝဲဒၣ်ဒီးနတဲဖါတံၢ်လၢ ဟံးဆိဝဲဒၣ်ဘုချံန့ၣ် ခံပီၢ်အသၢပီၢ်န့ၣ် တၢ်ဒုးတၢ်တလိၣ်ဒုး ယဘၣ်လဲၤကၠီၤန့ၢ်ဖါတံၢ်, တဲဝဲ ယဘၣ်လဲၤကၠီၤန့ၢ်က့ၤယဖါတံၢ်နီၤ. လၢနတဲမုၢ်ဆ့ၣ်ဒီးန့ၣ် ဝဲလဲၤလီၤဝဲလၢဖါတံၢ်အအိၣ်န့ၣ် လဲၤလီၤယီၤဝဲဒၣ်ဒီးနတဲဒၣ်ဘုတတဲန့ၣ်နီၤ, လဲၤလီၤတုၤဝဲန့ၣ် လဲၤကိးဖါတံၢ်, အၢ ဖါတံၢ်, ဟၢ အပှၤဖိဒိၣ်ဖိၣ်ဃဲ နဟဲယီၤမနုၤဒုးလဲၣ်နၤ တဲဝဲဒၣ်န့ၣ်, အၢ တမ့ၢ်ဖါတံၢ်ခါအံၤန့ၣ်ဒုး ယဟဲယီၤန့ၢ်က့ၤနဘုနဟုဝဲ တဲဝဲလၢယဟံးဆိနတၢ်လၢခိၣ်တီန့ၣ်, အလၤယတဲနၤလံ ဒီးတလိၣ်ဘၣ်တဲဝဲ, တလိၣ်ဘၣ်ဖိဒိၣ်ဖိၣ်ဃဲဧၢ နဲဒၣ်တဂၤဒီး ပှၤပအါကိးအါထးဘၣ်နၤမးမးဒီး, အၢ တဘၣ်တၢ်နီတမံၤဧါ တဲဝဲဖါတံၢ်မၤန့ၢ်တခီ ယဲဒၣ်န့ၣ် ယတၢ်အိၣ်တ့ၢ်ဒီဒူၣ်ဒီး တဲဝဲ ယမ့ၢ်အီၣ်တဂၤန့ၣ် နတူၢ်ခံနံၣ်သၢနံၣ်ညါ တဲဝဲ. အၢ ဒီးမ့မ့ၢ်ကန့ၣ်ကန့ၣ်ယါနီၤ ဖါတံၢ်န့ၣ်ဖီၣ်န့ၢ်က့ၤဝဲဒၣ်ဘုဟုန့ၣ်နီၤ, ဒ်သိးလၢဖိၣ်ဃဲတၢ်ဟဲဝံၤအီၤန့ၣ် မၤဘုမၤဟုဒုဝံၤလံ ဒီးဖိဒိၣ်ဖါတံၢ်ခံဂၤန့ၣ်နီၤ, မၤဘုမၤဟုဝံၤတထံၣ်ညါန့ၣ် အိၣ်ဝဲယၤနီၤ ပှၤအိၣ်ဝဲဒၣ်ဖဲန့ၣ်ဒုးတယၤတမီၢ်န့ၣ်နီၤ, ဒ်သိးလၢနတဲ ဖိၣ်ဃဲန့ၣ်နီၤ, ဝါနီၤ ဒ်သိးလၢဖါတံၢ်န့ၣ်တၢ်တဲအီၤ, ပှၤဖိဒိၣ်ဖိၣ်ဃဲဧၢ, ခဲမဟါခဲမနၤဒီး နကလဲၤကွၢ်ဘူၣ် နကလဲၤကွၢ်တီယၤ တဲဝဲ, ဖဲလဲၣ်နၤ တဲဝဲ, နီၤ ဖါတံၢ်န့ၣ် လၢန့ၣ် တဲဝဲ လၢပှၤသဝီလၢဃၣ်ဃၢၤတဖျၢၣ်န့ၣ် တဲဝဲ, အါ ယလဲၤပၠးလီၤ တဲဝဲ ယဲဒၣ်ယကျိတအိၣ် ယစံးတအိၣ်နီတဘး ယလဲၤဘူၣ်ဝဲလဲၣ် တဲဝဲ, အါ လဲၤကွၢ်ဒၣ်ဘၣ်လိၣ်ကျိဘၣ်လိၣ်စ့ဝဲလဲၣ် တဲဝဲ, အါ ဘၣ်လိၣ်ဝဲဒီး တၢ်ပှၤဝဲပှၤတနီၤ ပှၤလဲၤကွၢ်ဒီး ပှၤလဲၤကၠီဒီးကျိတစ့ ပှၤပှ့ၤအီၣ်ပှ့ၤအီၣ်ကကနၤနၤ ဒီးယဲဒၣ်ဒီး ယလဲၤကွၢ်ဒၣ်ဒီး ယကျိတအိၣ် ယစ့တအိၣ် အိၣ် ယဘၣ်ကွၢ်အီၣ်ပီအီၣ်ရီၤတၢ်ကဒီး ပှၤဘၣ်ဒီး ယလဲၤပၠးလီၤနၤ တဲဝဲဖါတံၢ်, အါ လဲၤပၠးဖါတံၢ်က့ၤ ကဲပကလဲၤပၠးတနၤ တဲဝဲ. အၢ ဒီးနီၤ ဖါတံၢ်န့ၣ်ကွဲကွဲန့ၣ် ဝဲလဲၤဝဲန့ၣ် ဝဲလဲၤလဲၤဒ်သိးလၢပှၤသဝီတဖျၢၣ်နီၤ ပှၤမၤဘူၣ်ကလဲၣ်နီၤ ဒ်သိးကဂဲၤယၤဒီးနီၤ မ့မ့ၢ်တၢ်မံၤမံၤနီၤ ပှၤန့ၣ်တဲဖိၣ်ဃဲတၢ်ဟဲဝဲနီၤ ကွၢ်ဒၣ်ကဒီး ပှၤကွၢ်ကွၢ် ပှၤတၢ်ဒ်အံၤဒီး ပ ပှၤဆါတၢ်အီၣ်တၢ်အီဒီးအိၣ်ညီဒီဒူၣ်ဒီထၢဒီးတဲဝဲ, ကွၢ်ဒုးမ့ၢ်သးအီၣ်နၤပှ့ၤအီၣ်တန့ၢ်ဘၣ်နီၤ, မၤတဘၣ်တဲဝဲ ဝဲကွၢ်ကွၢ်ဘၣ်န့ၣ်, တထံၣ်ညါန့ၣ် ကဲဖါတံၢ်တဲဝဲ ပက့ၤအီၤတဲဝဲ, ဒီးမ့ၢ်က့ၤတက့ၢ် ပၠးထီၣ်လီၤသးခံတဲ ဒီဖိဒိၣ်ဖါတံၢ်ခံဂၤန့ၣ် ဟးက့ၤဝဲန့ၣ်နီၤ. ဟးက့ၤဟးက့ၤဒီးပမ့ၢ်တဲလၢအဖုၣ်နီၤ ဟးက့ၤတုၤဝဲန့ၣ်နီၤ, ကဖါတံၢ်ဧၢ အအံၤဒီးခဲမုၢ်ဆ့ၣ်ဟါန့ၣ် မ့ၢ်ကအိၣ်ဒံးတဲဝဲ အိၣ်ဒံးတဲဝဲ, ပှၤမ့ၢ်အိၣ်ဒံးတဲဝဲ ဘၣ်ဒီးယကဘၣ်လဲၤဆါ ယကဘၣ်ကူၣ်ထီၣ်တၢ်တမံၤယဲ ယကလဲၤဆါအီၤဒံးတဲဝဲ, ဒီးနကလဲၤဆါအီၤမတၤဒုလဲၣ်နၤတဲဝဲ, ယလဲၤဆါအီၣ်တၢ်ဃၣ်ဃၢၤဘၣ်တဲဝဲ, ဒီးလၢယမၤအီၣ်ဃုာ်ဒီးတဲဝဲ, ယမၤအီၣ်ယီၤဒီးပအံတစဲး, ယမၤအီၣ်ယီၤဒီးပအံတစဲးဖိယဲတဲဝဲ ဆိကမိၣ်သးလၢ ယကလဲၤ ဆူဆါညီမံၤတိၢ်ပ့ၤဒီး ယကလဲၤဆါဒ်ယဲနၤတဲဝဲ, အါ ပိၢ်ဘၣ်ဒီးဖိဒိၣ်တဲဝဲ တၢ်နကျိၣ်တအိၣ်န့ၣ်က့ၤဒီးဘၣ်ဒီး နကဘၣ်မၤဝဲကန့ၣ်တဲဝဲ, နမ့ၢ်တမၤကန့ၣ်ဘၣ်ဒီး တၢ်နကလဲၤအီၣ်နကလဲၤအီကလဲၣ်နီၤ, ပှၤဒ်သိးလၢနတဲ ဖိၣ်ဃဲတၢ်ဟဲဝံအီၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲဟးက့ၤဒီးဝဲယီၢ်ဝဲဘုန့ၣ်နီၤ ယီၢ်ဝဲပအံၤ, ယီၢ်ဝဲပအံၤဒီး ပှၤယီၢ်ဝဲဝံၤတထံၣ်ညါန့ၣ် ဃးကၠီက့ၤဝဲဒၣ်လၢကကနးနးဒီး အိၣ်တ့ၢ်က့ၤဝဲလၢနတဲအသးနီၤ ဝါဖျီယံလီၤနီၤ, အိၣ်တ့ၢ်က့ၤလၢအသးတထံၣ်ညါဒီး ပှၤနတဲဖိၣ်ဃဲလၢတၢ်ဟဲဝံအီၤန့ၣ် ဟၢထီၣ်ဝဲပအံၤလံနီၤ, ဟၢဟၢဝဲဝံၤတထံၣ်ညါဒီး မၤန့ၢ်ဝဲဒၣ်ဒီးနတဲအဆၢတိၢ်ဖးဒိၣ်တဖျၢၣ်ယံၤ, မၤန့ၢ်ဝဲဒၣ်ဒီးအဆၢတိၢ်ဖးဒိၣ်တဖျၢၣ်နီၤ ပှၤပဆူဒၣ်ဖဲန့ၣ်နီၤ ဆူဆူဆူဒုးတုၤလၢအတၢ်ဘျဲး ကဲထီၣ်ညီလၢနတဲမ့ၤတိၢ်ပ့ၤတထံၣ်ညါန့ၣ်နီၤ ဘျးလီၤဝဲဒၣ်တက့ဖိတက့ဖိန့ၣ်နီၤ, တၢ်တက့ဖိတက့ဖိလၢဖးလဲၢ်နီၤ တက့တပၢၤ တက့တသ့ တက့တဘးဒ်နပှ့ၤအီၣ်ကဲလီၤနီၤ, ဒ်သိးကျိၣ်စ့လၢညါဒုးဘၣ်ဒီးကျိၣ်စ့လၢညါဒုး အတၢ်ပိာ်ကအိၣ်တစဲးဖိ မ့မ့ၢ်ကျိၣ်စ့ခါဒုးတဘးဒုးနီၤ နဟ့ၣ်လီၤဖိသၣ်မး ဖိသၣ်နမၤတၢ်ဘၣ်ခါကန့ၣ်, ယဲဘၣ်လံနတမၤဘၣ်ဖိသၣ်ခါကန့ၣ်န့ၣ်, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒုးကိးလီၤကါလီၤဝံၤလံနီၤ, ကိးလီၤကါလီၤဝံၤတထံၣ်ညါနီၤ ပှၤပာ်လီၤဝဲဒၣ်လၢနတဲကီၢ်လဲၢ်ပူၤန့ၣ်ကနၤနီၤ, ပာ်လီၤဝဲဝံၤကနၤထံၣ်လၢကီး ဖါတံၢ်ဧၢ, ဖါတံၢ်ဧၢ, ကဲပလဲၤကွၢ်ဒီး လၢပှၤမၤဘူၣ်ဒီးယၤနၤတဲဝဲ, ဒီးတဲဝဲမ့ၢ်လဲၤဒ်လဲၣ် ပှၤယဲဒၣ်ဘၣ်ဒီးတၢ်တနၤညါဒုး ယမ့ၢ်လဲၤဒုးနီၤ ယကလဲၤဆါလိာ်ညီဒီးတၢ်တစဲးဖိဝဲနၤတဲဝဲ, နလဲၤဆါမ့ၢ်တိၢ်ပ့ၤန့ၣ်တဲဝဲ, ဒီးသးဆိကမိၣ်ဒုးသးကလဲၤဆါညီ လၢနတဲမ့ၢ်တိၢ်ပ့ၤဖိနီတက့ဖိခံက့ဖိမးတဲဝဲ, ဒီးနမ့ၢ်လဲၤဆါဒီးလဲၤဆါယၤတဲဝဲနီၤ, ပှၤဖဲန့ၣ်ဆၢကတီၢ်န့ၣ် ပၠးထီၣ်လီၤသးခံ, ဒီဖိဒိၣ်ဖါတံၢ်ခံဂၤဒီးလဲၤဝဲန့ၣ်နီၤ ဝဲလဲၤလဲၤလဲၤဝဲတုၤဝဲန့ၣ် ဖိၣ်ဃဲလၢတၢ်ဟဲဝံၤဝဲန့ၣ်နီၤ, မၤအီၣ်ခုးမၤအီၣ်သ့ဝံၤတဘျီညါဒီး ဆူဆါဝဲမ့ၢ်တိၢ်ပ့ၤနီၤ, ပာ်လီၤဆါတၢ်မ့ၢ်တိၢ်ပ့ၤန့ၣ်နီၤ ပှၤဟဲပှ့ၤအီၣ်ဒုး ပှၤအီၣ်ဝံၣ်ယဲဒုးနီၤ, ပှၤဟဲပှ့ၤအီၣ်ဒီးပှၤအိၣ်တကၠိဖိန့ၣ် ဝဲဆါဝဲလၢာ်ကၠီနၤနီၤ, ဆါဝဲလၢာ်တထံၣ်ညါန့ၣ်နီၤ ဖါတံၢ်ဧၢတဲဝဲ, အအံၤဒုး မ့ၢ်နကကွၢ်တၢ်ဒံးတဲဝဲ နကွၢ်မ့ၢ်တကဲမ့ၢ်တကီလၢၤဘၣ်ဒီး ပက့ၤဧါတဲဝဲ, ခါန့ၣ်ဒီးမဲာ်သၣ်ချံဖိဒီးလီၤအံၣ်ဒၣ်လံတဲဝဲ ဆဲးထီၣ်မဲာ်ဘ့ၣ်ဒီးတန့ၢ်ဒိၣ်ဒိၣ်လၢၤယဲၢ်ဘၣ်တဲဝဲ, ဒီးမ့ၢ်က့ၤတက့ၤဧါနီၤ, ပၠးထီၣ်လီၤသးခံ ဒီဖိဒိၣ်ဖါတံၢ်ခံဂၤန့ၣ် ဟဲက့ၤဝဲန့ၣ်နီၤ, ဒ်သိးလၢနတဲဖိၣ်ဃဲတၢ်ဟဲဝံၤအၢန့ၣ်နီၤ, ဝဲဆါမ့ၢ်တိၢ်ပ့ၤန့ၣ် ဝဲဆါမ့ၢ်တိၢ်ပ့ၤန့ၣ်သ့ၣ်တဖၣ်န့ၣ်နီၤ, အတၢ်ကူၣ်တထီၣ်ယဲလဲၣ်, အတၢ်ကူၣ်န့ၣ်ထီၣ်ဝဲလၢနီၤ ကပှ့ၤဝဲဒၣ်လၢနတဲ ထိၣ်ဖိဆီဖိယဲလီၤနီၤ, တထံၣ်ညါန့ၣ်နီၤ ဆိကမိၣ်ဒၣ်ဝဲ သးမ့ၢ်ပှ့ၤထိၣ်ဖိဆီဖိဒီး သးမ့ၢ်ဘုၣ်ဒီးမ့ၢ်ဂုၤဒီးမ့ၢ်သီထီၣ်ဒီး တဲဝဲသးမ့ၢ်ဆါဒီး သးကန့ၢ်အီၣ်ညီသးကိၣ်ပှ့ၤသးကန့ၢ်က့ဒံးနီၤ, ဝဲဆါဝဲနတဲမ့ၢ်တိၢ်ပ့ၤန့ၣ် တၢ်န့ၢ်ညီပမ့ၢ်တဲယၤကန့ၢ်ညီ 15 ဘးယဲနီၤ, န့ၢ် 15 ဘးဒီးပာ်ဃာ်ဝဲဃဲနီၤ, ဘၣ်တနံၤန့ၣ်ဝဲလဲၤကးဝဲဖါတံၢ်တၢ်န့ၣ် ပှၤဖါတံၢ်တဲဝဲ, အအံၤတဲဝဲလဲၤဃုပှ့ၤန့ၢ်ပှၢ်ယၤလၢ ဆီမိၢ်တဘ့ၣ်ဆီဖါတဘ့ၣ်ယဲနီၤ, ဒီးဖါတံၢ်ကးနကမၤယၤလဲၣ်တဲဝဲ တဲဝဲသးတမၤနီတမံၤ တဲဝဲ အိၣ်သးကပှ့ၤကွၢ်ပှ့ၤဘုၣ်အကန့ၣ်လီၤ တဲဝဲတမ့ၢ်လၢသးအီၣ်ဘၣ်တဲဝဲ, ဒီးဖါတံၢ်ဒုးကလဲၤဃုန့ၢ်နၤနီၤ, ဖဲန့ၣ်ဆၢကတီၢ်န့ၣ် ဝဲလဲၤဃုပှ့ၤဝဲဆီဒီးဖါတံၢ်န့ၣ်နီၤ, ဝဲလဲၤဃုပှ့ၤဆီဝံၤတထံၣ်ညါန့ၣ် ဟးက့ၤပာ်ဃာ်တၢ်လၢအဒဲဃဲ အမိၢ်တဘ့ၣ်အဖါတဘ့ၣ်နီၤ, ဟးက့ၤဘုၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ထီၣ်ဘးညါလၢနတဲ ဒီဒီနံၣ်ယဲနီၤ, ထီၣ်ဘးလၢဒီဒီနံၣ်တထံၣ်ညါန့ၣ် ဒ်သိးလၢနတဲဖိၣ်ဃဲလၢတၢ်ဟဲဝံၤအန့ၣ်နီၤ, အဆီဖိန့ၣ်ဒီးတၢ်ဟဲဂုၤထီၣ်ယဲနီၤ, အဆီဖိန့ၣ်ဟဲအါထီၣ်အါထီၣ်ဝဲန့ၣ် ပှၢ်နီၤ, ပှၤမ့ၢ်ဟဲဃ့ပှ့ၤဒီးဝဲဆါနီၤ, ဝဲဆါမ့ၢ်န့ၢ်နီၤ တၢ်စံးကူဒီးဟဲထီၣ်ဒီးလၢသီလၢသီမးမးလီၤ ပှၤတၢ်န့ၣ်, ဝဲမ့ၢ်ပှၤတၢ်လၢပှၤမၤအၢဘၣ်ဆၣ်န့ၣ်နီၤ အခိၣ်နူာ်တဂ့ၤမး နတဲဒ်သိးလၢဖိၣ်ဃဲဖိတဂၤန့ၣ်နီၤ, ပှၤဟဲဆါန့ၣ်အါထီၣ်အါထီၣ်န့ၣ် အ့ တၢ်ဒုးယကဘၣ်မၤယဲလၢကျီၢ်လၢမဲာ်တလဲးဧါဒီးနီၤ, ယမ့ၢ်မၤလၢကျီၢ်လၢမဲာ်တလဲးဒီး တဲဝဲယမ့ၢ်ကွၢ်ယံာ်ထီၣ်ယံာ်ထီၣ်ဒီး ဘီလၢယဘၣ်မၤအီၣ်ခုးမၤအီၣ်သံယဲတဲဝဲ ယမၤမ့ၢ်ဝံၤဒီး ယဆါမ့ၢ်န့ၢ်ဒီး အိၣ်ယပှ့ၤအီၣ်က့ၤလၢဘုဘ့ၣ်ဘုသးတပှၢ်ခံပှၢ်ဒုး ယအီၣ်တူၢ်မးနီၤ, ဖဲန့ၣ်ဆၢကတီၢ်ဒီး ပှၤဟဲပှ့ၤဆီဝံၤတထံၣ်ညါန့ၣ်ဒီး ဝဲမၤဝဲလၢနတဲမဲာ်တလဲးဒီး တၢ်လၢ ဝဲမၤတၢ်လၢမဲာ်တဲးလဲးနီၤ, ဝဲမၤမၤမဲာ်တဲးလဲးဝဲန့ၣ် အတၢ်အါထီၣ်ဝဲန့ၣ်နီၤ, ပှၤပှ့ၤဝဲဒဲတမျိုးဝံၤတမျိုးနီၤ, တမျိုးဝံၤတမျိုး, မ့ၢ်ဘၣ်ဃးလၢနတဲဖိၣ်ဃဲနီၤ လၢတၢ်ဟဲဝံအၢတၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ တၢ်အိၣ်တၢ်ယၢၤထီၣ်လံနီၤ, မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်နီၤ တဘၣ်ကိၢ်တဘၣ်ဂီၤလၢၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲလဲၤဝဲလၢဖါတံၢ်အိၣ်န့ၣ်နီၤ, စံးဝဲဖါတံၢ်ဧၢ, နဲဒၣ်ဒုးနီၤ ဖဲတၢ်တနံၣ်ညါတီၢ်ပူၤ မ့ၢ်နဖံးအီၣ်မၤအီၣ်ဒံးဧါ, တဲဝဲ, ယဲဒၣ်ဒုးယဘၣ်ဖံးအီၣ်ယမၤအီၣ်ဒံး တဲဝဲ, လၢနၤမး တဲဝဲ ဖိဒိၣ်ဖိၣ်ဃဲ နဖံးအီၣ်နမၤအီၣ်ဒံးယၤ တဲဝဲ, တဲဝဲ ယဖံးအီၣ်ယမၤအီၣ်လၢၤဘၣ်, OK ယဘုၣ်အီၣ်က့ၤလၢတၢ်ဖိတၢ်လံၤလၢထိၣ်ဖိဆီဖိလၢကျီၢ်ဖိပနၢ်ဖိယဲန့ၣ်လီၤမး တဲဝဲ, OK ယမၤက့ၤ ယမၤက့ၤ ယအီၣ်က့ၤယဲန့ၣ်လီၤနီၤ. ဒ်သိးလၢနတဲဖိၣ်ဃဲလၢအတၢ်ဟဲဝံအၢန့ၣ်နီၤ, ဒ်သိးလၢနတဲပှၤသ့ၣ်ညါလၢတၢ်အိၣ်တၢ်ယၢၤထီၣ်တထံၣ်ညါန့ၣ်နီၤ, ဒ်သိးစီၤပၤအခူအဝ့ၢ်အိၣ်လၢအဃၣ်ဃၢၤတဖျၢၣ်န့ၣ်နီၤ, အိၣ်ဒီးဝဲဒၣ်ဒီးအဖိမုၣ်ဖိတဂၤယဲနီၤ. အဖိမုၣ်ဖိတဂၤန့ၣ် ကိးဝဲဒၣ်မံၤလၢနတဲ နီၢ်ဖီက့နီၤ, နီၢ်ဖီက့နီၤ မ့ၢ်ဝဲကစီၤပၤဖိမုၣ်တဂၤလၢဒိၣ်တၢ်ဂ့ၤသံဝါဂီၤနီၤ, ပှၤအိၣ်ဖဲဒူပူၤတဝီပူၤန့ၣ်နီၤ, ဘၣ်ဃးလၢပိာ်မုၣ်ဖိတဂၤန့ၣ်နီၤ ပှၤလူၤအခီၣ်နၢကၠီၤတစဲးဖိမးတချုးဘၣ်ပှၤတဂၤန့ၣ်, ဒိၣ်တၢ်ဒုးစ့တုၢ်လီၤနီၤ, ပှၤတထံၣ်ညါဒုးနီၤ, ဒူဖိတဝီဖိန့ၣ် လဲၤတဲဘၣ်ဝဲလၢနတဲကစီၤပၤန့ၣ်, အအံၤ တဲဝဲဖါတံၢ်စီၤပၤဧၢ, မ့ၢ်ဘၣ်ဃးလၢနီၤ ဖိၣ်ဃဲအိၣ်လၢတဝီဖဲန့ၣ်တဖျၢၣ်န့ၣ်ဒုး ပှၤတဂၤန့ၣ်ဒုး အိၣ်တဂၤလီၤ, ဖိၣ်ဃဲတဂၤန့ၣ်ဒုး ခါက့ၤန့ၣ်နီၤ ဘုၣ်အီၣ်ဒီးတၢ်ဖိတၢ်လံၤနီၤ, ဘၣ်ဃးလၢကျိၣ်ဖိစ့ဖိနီၤ အိၣ်လၢပှဲၤယဲလီၤ တဲဝဲနီၤ. ပှၤနီၤ ဖဲန့ၣ်ဆၢကတီၢ်ဒီးကစီၤပၤန့ၣ် အ့ဟ့ဒီးတဲဝဲ, ခဲကိာ်ဒုးတဲဝဲပှၤဒုးနီၤ သးမ့ၢ်တကူသီဘၣ်ဒုး ခဲကိာ်ဒုးမ့ၢ်လဲၤထီၣ်လဲၤထီဒိၣ်နီၣ်မ့ၢ်ဒံးယၤဒုး ခဲကိာ်ဒုးနီၤ ပှၤဒုးကမၤနၢၤအီၣ်ယၤ ကမၤနၢၤအီၣ်ကီၢ်ယၤနီၤ, ကစီၤပၤဒုးသ့ၣ်ညါဝဲဒၣ်လံနီၤ. ဖဲန့ၣ်ဆၢကတီၢ်န့ၣ် တဲဝဲဖိမုၣ်ဧၢ, အအံၤဒုးမၤတဘၣ်ဘၣ် တဲဝဲ နလဲၤဝဲလၢ ခွါဖိၣ်ဃဲတဂၤအိၣ်န့ၣ် နလဲၤတဲဝဲဒၣ်ဒီး နလဲၤဆီၣ်ဝဲကဒံကဒါယၤဒီး မ့ၢ်ဒီးသူၣ်မ့ၢ်လီၤသးမ့ၢ်လီၤဒုးနီၤ, ဒီး မ့ၢ်အဲၣ်နၤဒီးနအဲၣ်အီၤန့ၣ်နီၤ, နမ့ၢ်အဲၣ်အီၤဒီး ပှၤဒီးတဲအီၤလၢ ခါန့ၣ်ဒုးဘၣ်ဃးလၢနီၤ ပၢ်ဒုးနီၤ မ့ၢ်က့ၤအိၣ်နၤလၢခူလၢဝ့ၢ်န့ၣ် နတဲပၠးဝဲကန့ၣ်တထံၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးကစီၤပၤဒုးနီၤ ကူၣ်ထီၣ်ဒၣ်လံနီၤ, ပှၤကူၣ်ထီၣ်ဒၣ်ဝဲန့ၣ် ဝဲမၢအဖိမုၣ်လဲၤန့ၣ် အဖိမုၣ်န့ၣ်လဲၤဝဲလၢနတဲသဝီပူၤဒီးလဲၤစံးဝဲဒၣ်န့ၣ်, စံးဝဲဒၣ်ပှၤတမ့ၢ်ဘၣ်အံၤ တဲဝဲ ခါန့ၣ်ဘၣ်ဃးလၢ ဖိၣ်ဃဲလၢ အဘုၣ်အတၢ်ဖိတၢ်လံၤလၢတၢ်ဟဲဝံအၢဒၣ်န့ၣ် အဒၢးအလီၢ်ဖဲလဲၣ်နၤတဲဝဲ, ဒီးပှၤတဲအဒၢးအလီၢ်အိၣ်မးဖဲတၢ်ဖီခိၣ်န့ၣ်တဲဝဲ ဒီးဘၣ်လီၤတဲဝဲ နတၢ်လိၣ်တၢ်ထါအိၣ်ဒီးတမံၤမံၤအီၤတဲဝဲ, တမ့ၢ်ဘၣ် ဆိကမိၣ်သးယကလဲၤဟးပၠးလၢအအိၣ်ထံၣ်ဧါတဲဝဲ. ဖဲန့ၣ်ဆၢကတီၢ်ပှၤလဲၤဆှၢဝဲစီၤပၤဖိမုၣ်န့ၣ် ပှၤလဲၤလဲၤဝဲန့ၣ် ပှၤလဲၤဝဲတုၤန့ၣ် ကိးဝဲ, အၢ ခွါဖိၣ်ဃဲ, အၢ ခွါဖိၣ်ဃဲဧၢ, ဟၢ ဘၣ်လီၤတဲဝဲ, ပှၤတမ့ၢ်ဘၣ်အံၤ တဲဝဲ, အဒုး သးနၢ်ဟူနဂ့ၢ်နကျိၤဒုးဖးယံာ်လံ တဲဝဲ, သးနၢ်ဟူလၢနၤဒီးအိၣ်တဂၤလီၤတဲဝဲ, ဒီးခါက့ၤန့ၣ်ဒုး နတမ့ၢ်သးအိၣ်ဒီးတဲဝဲ ဒီးနဖိနမါဒီးနဟံၣ်ဖိဃီဖိယၤနၤတဲဝဲ, တဲဝဲ မ့ၢ်သးအိၣ်ဒီးမ့ၢ်သးအိၣ်ဝဲ တဲဝဲ, တၢ်ယဲဒၣ်ဒုး ယမိၢ်တအိၣ်ဘၣ် ယပၢ်တအိၣ်ဘၣ် တဲဝဲ, အအံၤဒုး ယမ့ၢ်ဘၣ်ဃးလၢအဲၣ်ဖိအဲၣ်မါခဲကိာ်ဒီး မ့ၢ်ကဲထီၣ်သးလၢနီၤ ယဖိယမါန့ၣ်ဒီး မ့ၢ်မၤနၢၤအီၣ်ကီၢ်ယၤကဒံကဒါဒီး ခဲကိာ်ဒီး ယလဲၤအိၣ်က့ၤတဘၣ် ယဆိက့ၤတဘၣ်ဘၣ် တဲဝဲ, ဘၣ်ဃးလၢဖိလၢမါဒုးဘၣ်ဒီးခွါမုၣ် သးတကီကးမၤဒံးဘၣ် တဲဝဲ, အလါ တဘၣ်တၢ်နီတမံၤဘၣ် တဲဝဲ, ခွါဖိၣ်ဃဲဧၢ တၢ်ဝဲဒၣ်ဒုး ပကဲလၢစီၤပၤဖိမုၣ်ယၤဒီး တဲဝဲ မတၤလဲၣ် ကဟဲမၤနကအီၣ်ကီၢ်နၤ တဲဝဲ, ဒီးတၢ်သ့ၣ်တဖၣ်န့ၣ်ဒီး စီၤပၤဖိမုၣ်န့ၣ် ပှၤသ့ၣ်တဖၣ်ဒီးယပျံၤဒိၣ်မး တဲဝဲ, ယအဲၣ်တဘူၣ်ဘၣ် တဲဝဲ, အလါ တဘၣ်တၢ်နီတမံၤဘၣ် တဲဝဲ, နမ့ၢ်အဲၣ်ဒီးယၤဒီး ဘၣ်ဃးလၢနတၢ်ဖံးတၢ်မၤသ့ၣ်တဖၣ် နမ့ၢ်မၤတကိး ယပၢ်ဒီးကလဲၤထီၣ်လဲၤထီဒိၣ်နီၣ်မ့ၢ်လီၤဒံး တဲဝဲ, ပှၤဖဲန့ၣ်ဆၢကတီၢ်ပှၤဆီၣ်ဖိၣ်ဃဲလံအီၤနီၤ, ပှၤတဲကဒံတဲကဒါနီၤ ဘၣ်ဃးလၢစီၤပၤဖိမုၣ် တဲသ့ဖျဲသ့ဖျဲဘၣ်ယဲနီၤ, တဲကဒံတဲကဒါဝဲဖိၣ်ဃဲနီၤ ပှၤဒ်သိးလၢနတဲဖိၣ်ဃဲနီၤ သူၣ်လီၤသးလီၤ တဲဝဲမၤတဘၣ် တဲဝဲ, မ့ၢ်အဲၣ်ဒီးအဲၣ်ယၤ တဲဝဲနီၤ, ပှၤဖဲန့ၣ်ဆၢကတီၢ်န့ၣ်နီၤ ဒ်သိးစီၤပၤဖိမုၣ်န့ၣ်နီၤ ဝဲတက့ၤညီလၢနတဲအပၢ်ခူဝ့ၢ်လၢၤဘၣ်နီၤ, ထံၣ်ညါန့ၣ် ဝဲအိၣ်ဝဲဒီးဖိၣ်ဃဲဝဲနီၤ အိၣ်ဃုာ်အိၣ်ဃုာ်ဒၣ်ဖဲန့ၣ်နီၤ, အ့ဟ့နီၤ မ့မ့ၢ်လၢအပၢ်ဒီးဆိကမိၣ်ကလဲၣ်နီၤ တဲဝဲ, သးဖိမုၣ်တၢ်ဒုးသးမၢလီၤဒီး တဲဝဲ မ့ၢ်တၢ်လဲၤမၤဝဲကလဲၣ် တၢ်အံၤတထံၣ်ပၢဒီးပြိနံနီတဘျီလၢၤ တဲဝဲ, ကဲ အအံၤဒုးတဲဝဲ ပျဲၢ်ဖိဘီၣ်ဖိ မၤတဘၣ် တဲဝဲ, နလဲၤကွၢ်ကၠူၣ်ပၠးဒ်အပှၤတဂၤဒုး မ့ၢ် အမ့ၢ်အိၣ်တ့ၢ်လီၤဖဲန့ၣ်ဂ့ၤဂ့ၤဒီး မ့ၢ်ဟးက့ၤကိးဒီးအဖိဝၤဒီး တဲဝဲ မၤတၢ်ကါဒုးတဘၣ်ဘၣ် တဲဝဲ, ပကဲလၢလိၣ်ကဲလၢပၢ်ဒီး တဲဝဲ, မ့ၢ်အဲၣ်ပဖိမုၣ်ဒီး အဲၣ်မူအဲၣ်နီၢ် တဲဝဲ အိၣ်ဃုာ်ဆိဃုာ်ယါဒုး ပှၤမ့ၢ်သ့ၣ်ညါဒုးတဂ့ၤလၢပဂီၢ်ဘၣ် တဲဝဲ, ဒီးနီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ပျဲၢ်ဖိဘီၣ်ဖိန့ၣ် လဲၤကွၢ်ဒၣ်န့ၣ် လဲၤကွၢ်ဒၣ်အါ နတဲစီၤပၤဖိမုၣ်န့ၣ် အိၣ်ဝဲဒၣ်ဒီးနတဲဖိၣ်ဃဲဖဲန့ၣ်ဒုး ဃဲ ဃဲဃဲနီၤ, အိၣ်ဃုာ်ဆိးဃုာ်ဝဲဒုး ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖိၣ်ဃဲအမါန့ၣ်နီၤ ဒၢထီၣ်လံ, ဒၢထီၣ်ထ့ၣ်ညါဝဲန့ၣ် ပှၢ်တထံၣ်ညါန့ၣ် ကစီၤပၤန့ၣ် အပျဲၢ်ဖိဘီၣ်ဖိန့ၣ် ဟဲကိးက့ၤအီၤလံနီၤ, အပျဲၢ်ဖိဘီၣ်ဖိဟဲကိးက့ၤအီၤတထံၣ်ညါန့ၣ်ဒီး မၤဘၣ်လၢၤဘၣ် တဲဝဲ ကစၢ်မုၣ်ဧၢ တဲဝဲ ခါကန့ၣ်ဒုး နပၢ်ဒုးဘၣ်လီၤနၤလံ, မၢနက့ၤအိၣ်က့ၤဆိးက့ၤဒီးလၢန့ၣ် တဲဝဲ, ဒီးခါကန့ၣ်ဒီး တဲဝဲ နမ့ၢ်က့ၤအိၣ်ဒီးက့ၤကိးက့ၤဒီးနဖိနဝၤန့ၣ် တဲဝဲ, နဖိနဝၤဒုးအိၣ်ဖဲတသ့လၢၤဘၣ် တဲဝဲနီၤ, မၢက့ၤကိးက့ၤဒီးတၢ်ဖိတၢ်လံၤနီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒုး မၤတဘၣ်ဘၣ် ဒ်သိးလၢနတဲဖိၣ်ဃဲလၢတၢ်ဟဲဝံအၢန့ၣ်နီၤ တၢ်ဒုးမၤတဘၣ်ဘၣ် တဲဝဲ, သးမံပှၢ်အပျဲၢ်ဖိဘီၣ်ဖိဒီးဟဲကိးသးလံ တဲဝဲ သးမ့ၢ်တက့ၤအိၣ်ဘၣ်ဒုးနီၤ သးဆိကမိၣ်တဘၣ်ဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဝဲက့ၤဝဲ, ဝဲက့ၤက့ၤတုၤတထံၣ်ညါန့ၣ်နီၤ က့ၤတုၤဝဲလၢနတဲကစၢ်စီၤပၤအိၣ်န့ၣ် ဒ်သိးဖိၣ်ဃဲနီၤ, ဘၣ်လီၤဝဲဒၣ်နတဲကစၢ်စီၤပၤန့ၣ်နီၤ, ဘၣ်လီၤဝဲဒၣ်ဝံၤတထံၣ်ညါန့ၣ် တဲဝဲမၤတၢ်ဧၢ, ခါကန့ၣ်ဒုး တဲဝဲ ဟးက့ၤအိၣ်က့ၤဒီးပၢ်လၢခူလၢဝ့ၢ်လံ တဲဝဲ, တဘၣ်လိၣ်ဟးအိၣ်လၢဃၣ်ဃၢၤလၢၤဘၣ် တဲဝဲ, အအံၤဒုးနီၤ အိၣ်က့ၤဒီးပၢ်ဖဲဒီးကွၢ်ဆွဲဒီးပၢ်တၢ်, ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ကွၢ်ဆွဲအီၤမ့ၢ်ဂ့ၤနီၤ ကွၢ်ဆွဲန့ၢ်ဃုာ်ဒီးပၢ်တၢ်ယဲနီၤ, အိၣ်ဝဲဒၣ်ဖဲန့ၣ်ဒီး မ့ၢ်ထီၣ်ဘးညီလၢနတဲဒီဒီနံၣ်လံနီၤ, ထီၣ်ဘးဒီဒီနံၣ်ဝဲဒ်သိးလၢနတဲဖိၣ်ဃဲန့ၣ် အဖိအိၣ်ညီတဂၤယဲ အဖိအိၣ်တဂၤန့ၣ်ဒုးနီၤ အဖိဒုးပိာ်မုၣ်ဖိနီၤ ပိာ်မုၣ်ဖိဒုးပှၢ်နီၤ, တၢ်ဒိၣ်တၢ်ဒုးဂ့ၤမးနီၤ တၢ်တဲဝဲလၢနတဲဖိၣ်ဃဲအမါတၢ်န့ၣ်နီၤ, ဖိၣ်ဃဲအဖိမုၣ်တၢ်န့ၣ်နီၤ, အိၣ်ဝဲဒၣ်ဖဲန့ၣ်ဒုး ထီၣ်ဘးညီလၢ 2 နံၣ် 3 နံၣ်န့ၣ် ဒ်သိးလၢနတဲ ဖိၣ်ဃဲန့ၣ်နီၤ အမံၤပှၢ်န့ၣ် ကွၢ်အီၤဒုးတဘၣ်မဲာ်တဘၣ်နါလၢၤဘၣ် တဲဝဲ, ဒ်သိးလၢသးလီဝဲဒၣ်အစုလီၢ်ခီၣ်ခိၣ်န့ၣ်နီၤ တဲဝဲအဖိမုၣ်န့ၣ်, အဒုးတဲဝဲမၤတဘၣ်အဖိမုၣ် ဝါတၢ်ဒုးတဲဝဲတနံၤနံၤဒီးအိၣ်ဒီးကွၢ်ဆွဲတၢ်ဖိတၢ်လံၤဖဲဒီး တၢ်ဖံးတၢ်မၤလၢဃၣ်ဃၢၤဒီး တဟးဖံးတဟးမၤဝဲဒ်လဲၣ်နၤ တဲဝဲနတၢ်အံၤ, တၢ်ဖံးတၢ်မၤလၢဃၣ်ဃၢၤဒီး ကဘၣ်ဟးဖံးကဘၣ်ဟးမၤဝဲဒၣ်ယဲဒီး အိၣ်ဒီး ကမၤတၢ်လၢဒၢးတခါဒုးမၤဝဲသ့ယါလဲၣ် ခဲကီးဒုးနီၤ ဖိနီၣ်မ့ၢ်ဒိၣ်လံၤနီၣ်မ့ၢ်ဒိၣ်ဒီးကလုၢ်အီၣ်ဝဲဒ်လဲၣ် တဲဝဲအံၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲဖိမုၣ်န့ၣ်နီၤ အပၢ်သိၣ်က့ၢ်နၢၤခံဖဲန့ၣ်ဒုး ခံဘျီသၢဘျီဒုး ပှၤကနၣ်ဝဲအပၢ်တၢ်တဲဒုးကဲလၢၤဘၣ်ဒ့ ဘၣ်တနံၤန့ၣ်နီၤ လဲၤတဲဝဲဒၣ်နတဲအဝၤဖိၣ်ဃဲန့ၣ်, ပှၤဖုပှၢ်ဧၢ တဲဝဲ, နအိၣ်ဒၣ်ဒုး အိၣ်နကွၢ်ဆွဲတၢ်ဖိတၢ်လံၤဖဲဒၢးဖဲလီၤလၢ တဲဝဲ နတၢ်ဖံးတၢ်မၤလၢဃၣ်ဃၢၤဒုးနတမၤလၢၤယၤ တဲဝဲ, အံၤဟ့ဒီးနီၤ ဖိၣ်ဃဲကနၣ်သးမၤ နတၢ်တနံၤညါတၢ်ဟဲတဲဒၣ်ကလုၢ်ဒူတၢ်လံနၤ တဲဝဲ ဒီးပှၤမုၣ်ပှၢ်ဧၢ ကိးမုၢ်နံၤကိးမုၢ်နံၤဒီး နတဲဒၣ်ဒီးယၤကပလၢၤကဖီလီၤ ဒီးတၢ်တနံၤညါဒုး နဟဲတဲဒၣ်ဒုး နကလုၢ် ပှၤတဲဝဲဘၣ်မုာ်ဘၣ်ယုၢ်နီၤကဲးလဲၣ်နၤ တဲဝဲ, အံၤ နတဘၣ်လိၣ်တဲဒၣ်ကန့ၣ်ဘၣ် တဲဝဲဖိၣ်ဃဲ, နကဲဒီးဖိၣ်ဃဲဆၢခိၣ်နမိၢ်တအိၣ်နပၢ်တအိၣ်ဒီး တဲဝဲ နကဘၣ်ဖံးနကဘၣ်မၤယဲဒီး နကဘၣ်လုၢ်အီၣ်နဖိနမါယဲဒီး ဒီးနဖိတအိၣ်လံ တဲဝဲ, အိၣ်ဒီးနကွၢ်ဆွဲနတၢ်ဖိတၢ်လံၤဖဲလၢ တဲဝဲ, တၢ်ဖိတၢ်လံၤသ့ၣ်တဖၣ်န့ၣ် ယပၢ်ပျဲၢ်ဘီၣ်န့ၣ် ကွၢ်ဆွဲဝဲသ့လီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲလၢတၢ်ဟဲဝံအၢန့ၣ်နီၤ, တၢ်ဟဲဝံဒုးဟဲတုၤအီၤလံနီၤ, တထံၣ်ညါန့ၣ် ပှၤမၢလဲၤဖံးလဲၤမၤလံ, ဒီးသးအိၣ်မးလၢ သးမံၤပှၢ်အခူအဝ့ၢ်ဒီးသးဖံးသးမၤယမၢ, တဲဝဲတမ့ၢ်သးအိၣ်ခိးလီၤယမၢ, တဲဝဲ သးဖံးသးမၤဒီးလၢပှဲၤမ့ၢ်ယမၢ, တဲဝဲခါန့ၣ်ဒီးသုမၢ ဒီးယလဲၤဖံးလဲၤမၤတၢ်လၢဃၣ်ဃၢၤ, တလိၣ်ဘၣ် ယကလဲၤမၤတၢ်ဝဲနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲတၢ်ဟဲဝံအၢန့ၣ်ဒုး ဟးထီၣ်ဝဲဒၣ်န့ၣ် ဝံထီၣ်ဝဲဒၣ်ဒီး ထၢၣ်ဖိတဖျၢၣ်ဒီးလဲၤဝဲန့ၣ်နီၤ, လဲၤဃုဖံးလဲၤဃုမၤဝဲန့ၣ်နီၤ, လဲၤဃုဖံးလဲၤဃုမၤဝဲဒၣ်တထံၣ်ညါဒီး န့ၢ်ညီတၢ်ဖံးတၢ်မၤဒုးအပိၢ်ဘၣ်ယဲနီၤ, ပမ့ၢ်တဲန့ၣ်နီၤ, လဲၤတူၢ်ငါဝဲဒၣ်ဖဲန့ၣ်ဒုး ထီၣ်ဘးညီလၢ တဲဒီဒီနံၣ်ယဲနီၤ, ထီၣ်ဘးညီလၢဒီဒီနံၣ်ဝဲန့ၣ် ပှၤနီၤ ဒ်သိးလၢဖိၣ်ဃဲန့ၣ်နီၤ ကဟးက့ၤဟးလၢ အဖိအမါအိၣ်ဒုးနီၤ, ပှၤဒ်သိးလၢအမါဒုးသ့ၣ်ညါဝဲဒၣ်လံနီၤ, အမါန့ၣ်သ့ၣ်ညါဝဲဒၣ်န့ၣ်နီၤ တဲလီၤဝဲ အပၢ်ပျဲၢ်ဘီၣ်န့ၣ် အဒုးတဲဝဲ သးဝၤဒုးကဟးက့ၤလီၤ, တဲဝဲနီၤ သုတ့ထီၣ်သုသးဒ်သိးလၢတမျၢ်ဖိစၢ်န့ၣ် တဲဝဲ သုလဲၤခိးတမျၢ်လၢကျဲန့ၣ် တဲဝဲ, ဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် အိၣ်ညီတဲ ခံဂၤသၢဂၤယဲနီၤ, တထံၣ်ညါနီၤ တ့ထီၣ်ဝဲသးလၢတမျၢ်ကကနးနးယဲလီၤနီၤ, လၢနတဲဖိၣ်ဃဲတၢ်ဟဲဝံအၢဒုးဟးက့ၤလံ, ဟးက့ၤ ဟးက့ၤ ဟးက့ၤဒီး ပမ့ၢ်တဲလၢဖုဒၣ်ကဲတုၤလၢကျဲတကုၢ်ဒီးနီၤ, ဒ်သိးလၢ တဲတမျၢ်တဒူၣ်န့ၣ် ခိးလီၤဝဲခိၣ်န့ၣ် ကဲဘိဟ့ ဖိဒိၣ်ဖိၣ်ဃဲ နကလဲၤဖဲလဲၣ်နၤ တဲဝဲဒၣ်အံၤ, နအိၣ်နဟဲက့ၤဖဲလဲၣ်နၤ တဲဝဲ, တဲဝဲသးလဲၤဖံးသးလဲၤမၤလၢသဝီလၢဖဲန့ၣ်တဖျၢၣ်န့ၣ် တဲဝဲ, သးလဲၤဖံးသးလဲၤမၤဒုးဝံၤလံ, ဘၣ်ဃးလၢတၢ်ဖံးတၢ်မၤန့ၣ်တအိၣ်လၢၤဘၣ် တဲဝဲ ခါန့ၣ်ဒီး ဆိကမိၣ်သး သးက့ၤက့ၤဟးညီလၢ သးဖိသးမါအိၣ်တဘျီယဲနၤ တဲဝဲ, အါလါ တဲဝဲ, နကက့ၤဒုးလၢနထၢၣ်ပူၤနမီၤပူၤနဝံမနုၤလဲၣ် တဲဝဲ, ဝံတၢ်နီတမံၤဝဲလဲၣ် တဲဝဲ, အါ နကဘၣ်တဲပျးဘၣ် တဲဝဲ, နကဘၣ်ဟ့ၣ်လီၤပှၤဘၣ်ဃးလၢနကျိၣ်ဖိစ့ဖိနတၢ်ထူးတၢ်တီၤန့ၣ် တဲဝဲ, နကဘၣ်ဟ့ၣ်လီၤယၤခဲလၢာ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒုးမၤတဘၣ်ဘၣ် တဲဝဲ, နမ့ၢ်တဟ့ၣ်ယၤဘၣ်ဒုး ယကမၤသံဝံၤနၤလီၤ တဲဝဲခါကန့ၣ်. ပှၤဖိၣ်ဃဲန့ၣ်မၤတဘၣ်နီၤ ဖိၣ်ဃဲန့ၣ်ဟ့ၣ်လီၤဝဲကျိၣ်ဖိစ့ဖိလၢနီၤ ကစၢ်မၤတၢ်တနံၣ်ဂီၢ်ဒုးနီၤ တအီၣ်ဘၣ်ဝဲနီတဘးဘၣ်နီၤ, မါလၢဂီၤလၢကပၢၤထံဒီးတအီၣ်ဘၣ်နီတဘးဘၣ်နီၤ. ဖဲန့ၣ်ဆၢကတီၢ်န့ၣ် ကစီၤပၤအပျဲၢ်ဖိဘီၣ်ဖိန့ၣ် ဟံးတၢ်လၢ ဟံးဝဲနီၤ က့ၤဟ့ၣ်ဝဲဒၣ်လၢ နတဲဖိၣ်ဃဲအမါန့ၣ်နီၤ, အိၣ်တကၠိဖိနီၤ ဖိၣ်ဃဲဒုးပၢထီၣ်လံနီၤ. ဖိၣ်ဃဲပၢထီၣ်တထံၣ်ညါန့ၣ် အမါယၤဒီးဖဲလဲၣ်နၤ ပှၤဖုပှၢ်လဲၤဖံးလဲၤမၤ ဘၣ်ဃးလၢကျိၣ်ဖိစ့ဖိဒုးနီၤ နတန့ၢ်ယၤနၤ တဲဝဲ. ပှၤမုၣ်ပှၢ်ဧၢ မ့ၢ်ဘၣ်ဃးလၢကျိၣ်ဖိစ့ဖိဒုးန့ၣ်မး တဲဝဲ မၤတဘၣ်ဘၣ် ပှၤမုၣ်ပှၢ်ဧၢ တဲဝဲ, သးလဲၤမၤတၢ်ဒုးဒီဒီနံၣ်ညါ တဲဝဲ, သးဟးက့ၤဒီးဆိကမိၣ်ဘၣ်ဃးလၢကျိၣ်ဖိစ့ဖိန့ၣ်ဒီး သးကဟးက့ၤဒုးအီၣ်နၤဒီး တဲဝဲ ခါကန့ၣ်ဒုး ဒ်သိးလၢနတဲတမျၢ်န့ၣ် အိၣ်လၢကျဲတဒူၣ်န့ၣ်ဒီး တၢ်တမျၢ်ဝဲသးစ့ဒုးနီၤ ဟံးဝဲလၢကၠီ တဲဝဲ သးမ့ၢ်တဟ့ၣ်အီၤဘၣ်ဒီး တၢ်ကမၤသံသး တဲဝဲ သးမၤတဘၣ်ဘၣ် တဲဝဲ ခါကန့ၣ်ဒီး သးဟ့ၣ်လီၤဝဲလၢနီၤ. ပှၤနီၤ ဖဲန့ၣ်ဆၢကတီၢ်ဒီးအမါဒီးပှံၤထီၣ်လံနီၤ. ပှၤမၤပှံၤထီၣ်တထံၣ်ညါန့ၣ် ပှၤဖုပှၢ်ဧၢ နၤတဂၤဒုးနီၢ်ခိၣ်နိၣ်ဖးတအိၣ်ဘၣ်ညါ တဲဝဲ နဖးအီၣ်ပီနဖးအီၣ်ငါ တဲဝဲ. အံၤဟ့ၣ်ဒီးနကဲထီၣ်လၢပိာ်ခွါတဂၤညါဒီး ပှၤဟံးနကျိၣ်နစ့ဒီး နမၤဒၢၣ်နထိဝဲဖဲန့ၣ်မး တဲဝဲ. အံၤ တမ့ၢ်ဘၣ်ပှၤမုၣ်ပှၢ်ဧၢ ပှၤဝဲန့ၣ် ပှၤအိၣ်ပှၤဂၤအမး တဲဝဲ ယမၤတဘူၣ်ဘၣ် တဲဝဲ. နကဲပိာ်ခွါတမ့ၢ်အီၤ မၤတဲအီၤ ယကဲပိာ်ခွါ ခါကန့ၣ်ဒုး တဲဝဲ နဘၣ်လိၣ်ထီၣ်လၢဒီပူၤလၢၤဘၣ် တဲဝဲ နၤဒုး လဲၤဃုဖံးလဲၤဃုမၤ မ့ၢ်န့ၢ်ကျိၣ်မ့ၢ်န့ၢ်စ့မးဟးက့ၤကဒါက့ၤ တဲဝဲ. ခါကန့ၣ်ဒုး နကျိၣ်တအိၣ်နစ့တအိၣ်ဘၣ်ဒီး ဘၣ်ဃးလၢနဖိနမါမ့ၢ်ဂ့ၤဒုးနီၤ ဘၣ်ဃးလၢနဖိမုၣ်တဂၤဒုးနီၤ ယတမၢကွၢ်တမဲာ်နီတစဲးဘၣ်နီၤ. ပှၤဖဲန့ၣ်ဆၢကတီၢ်နီၤ ဖိၣ်ဃဲနီၤ ဆိကမိၣ်လိာ်သးဒုးနီၤ မဲာ်ထံလီၤနီၤ ဆိကမိၣ်နၤလၢအခီၣ်ထံး ယမ့ၢ်အိၣ်တဂၤလၢအခီၣ်ထံးဒုးမုာ်နၤဟီ တဲဝဲ. ယအဲၣ်ဒိးဒီးယဖိယမါဒုးနီၤ မ့ၢ်န့ၢ်ဖိမါလၢသူၣ်ဂ့ၤသးဝါဒုးကိးညါ ခါအံၤန့ၣ် ယဖိယမါတဂၤဒုးနီၤ ပှၤနီၤ ခါကန့ၣ်ဒုး ကွၢ်ယၤဒုးတဘၣ်မဲာ်တဘၣ်နါလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် မၤတဘၣ်ဘၣ်နီၤ တထံၣ်ညါန့ၣ် ဝဲလဲၤဝဲန့ၣ်နီၤ ဝဲလဲၤလဲၤဝဲလဲၤဝဲလၢ နတဲဖါတံၢ်လၢညါနီၤ အတၢ်ဖံးစၢၤအတၢ်မၤစၢၤတၢ်တဂၤန့ၣ်နီၤ ဝဲလဲၤဝဲလၢဖဲန့ၣ်လီၤကိးဝဲ အၢ ဖါတံၢ် အၢ ဖါတံၢ်ဧၢ, ဟၢ ဘၣ်လီၤတဲဝဲဖိဒိၣ်နီၤ, ဟဲထီၣ်လၢဒၢးပူၤဒီးတဲဝဲ. ဖိၣ်ဃဲန့ၣ်လဲၤထီၣ်ဝဲလၢဒၢးပူၤ ပှဲၤဒီးမဲာ်ထံမဲာ်ကၠီနီၤ. ပှၤဒီးဖါတံၢ်ကွၢ်ဃီ ဒီးတဘၣ်ဒီးမတၤဒ်လဲၣ်နီၤ တဲဝဲ ဖိဒိၣ်ဖိၣ်ဃဲဧၢ, မၤတဘၣ်ဘၣ် တဲဝဲ ဖါတံၢ်ဧၢ, သးတၢ်ဟဲဝံတဃၣ်ညါဒီးဖးအၢညါ တဲဝဲ မၤတဘၣ်ဘၣ် ကျိၣ်ဖိစ့ဖိဒီးယလဲၤဃုဝံၤလံ တဲဝဲ. ယက့ၤလၢကျဲဒီးတမျၢ်တဒူၣ်န့ၣ် တမျၢ်ဝဲဒၣ်န့ၣ်တဲယတၢ်လၢပျီဒီး ယက့ၤလၢဒၢးဒီးကျိၣ်ဖိစ့ဖိန့ၣ်တပာ်ဘၣ်ဒီး ယမါန့ၣ်ဒီးနီၢ်ဟးဝဲယၤန့ၣ် တဲဝဲ နလဲၤဃုတၢ်ဖံးတၢ်မၤန့ၣ် နကျိၣ်ဖိစ့ဖိမ့ၢ်တပာ်ဘၣ်န့ၣ် နတလိၣ်ဟးက့ၤလၢဒၢးဘၣ်နီၤ. ပှၤဖဲန့ၣ်ဆၢကတီၢ်ဒီး ဖါတံၢ်ဒုးဆိကမိၣ်ဒၣ်အံၤ ဒီးတၢ်အံၤဒီး အဲၣ်ဖိအဲၣ်မါဒီး ဆိကမိၣ်သးဘၣ်ယၤလၢ ပှၤသူၣ်ဂ့ၤပှၤသးဝါမါတဂၤနီၤ သူၣ်အၢသးအၢတဘၢဘၢနီၤ. ပှၤမၤတဘၣ်ဘၣ် ဖါတံၢ်ဧၢ တဲဝဲ, ယမံအိၣ်တကိးနၤဖဲတနၤလၢမုၢ်ဆ့ၣ်ထီၣ်မးဒီး ယမ့ၢ်ဘၣ်လဲၤဒီး တဲဝဲ, ယကလဲၤဃုဒီးတၢ်ဖံးတၢ်မၤလၢဃၣ်ဃၢၤ တဲဝဲ. အၢဒီးနီၤ ပှၤပှဲၤမံအိၣ်တကိးဝဲဒၣ်ဖါတံၢ်န့ၣ် လၢမုၢ်ဆ့ၣ်ထီၣ်တထံၣ်ညါန့ၣ်ဒီးနီၤ အီၣ်မ့ၤအီထံဒီးဖါတံၢ်ဝံၤဝဲန့ၣ် ဝဲလဲၤ ဝဲလဲၤလဲၤလဲၤ ပှၤလဲၤဖံးလဲၤမၤထီၣ်ဝဲဒ်သိးလၢနီၤ ပှၤတဝီလၢဃၣ်ဃၢၤတဖျၢၣ်န့ၣ်နီၤ ဖိၣ်ဃဲတၢ်ဟဲဝံၤဝဲန့ၣ်နီၤ ဖံးမၤဝဲတထံၣ်ညါန့ၣ်နီၤ ဘၣ်ဃးလၢကျိၣ်ဖိစ့ဖိန့ၣ် န့ၣ်ညီယဲနီၤ န့ၣ်ဒုး အိၣ်ညီလၢနတဲခံပီၢ်သၢပီၢ်ယဲနီၤ ပှၤဖံးမၤတၢ်ဒုးနီၤ ပှၤဘၣ်တနံၤနံၤဒုး ကျိၣ်ဖိစ့ဖိန့ၢ်အီၤန့ၣ် ဝဲကဟးက့ၤဟ့ၣ်အမါလီၤနီၤ. ဒ်သိးလၢနတဲတမျၢ်တဒူၣ်န့ၣ် တၢ်လဲၤအိၣ်ခိးဒီနၤ ပှၤတၢ်န့ၣ်ဒုးသ့ၣ်ညါဝဲကလဲၣ်နၤနီၤ လၢနတဲဖိၣ်ဃဲကဟးက့ၤန့ၣ်နီၤ ဝဲလဲၤအိၣ်ခိးပာ်တၢ်ခိၣ်ဃဲနီၤ လဲၤတုၤတထံၣ်ညါဒုး ပှၤတဲဝဲ ဖိဒိၣ်ဖိၣ်ဃဲ အဒုး ဘၣ်ဃးလၢနကျိၣ်ဖိစ့ဖိဒုးဟဲကၠီၤခဲလၢာ်တဲဝဲ, နမ့ၢ်တဟ့ၣ်ဘၣ်ဒုးနီၤ ပကမၤသံဝံၤနၤဖဲလီၤ. ကွၢ်နသံဘူးဧါ တဲဝဲ နသံမ့ၢ်ဘူၣ်ဒီး နတလိၣ်ဟ့ၣ်ဘၣ်န့ၣ် တဲဝဲ, နသံမ့ၢ်တဘူၣ်ဘၣ်ဒီးဟ့ၣ်လီၤယၤ ခါကန့ၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် ဃ့ဝံသးစူၤအီၤ ပှၤတဲဝဲ ဖါတံၢ်သ့ၣ် မုၢ်သ့ၣ်ခွါသ့ၣ်ဧၢ တဲဝဲ, ဝံသးစူၤ တဲဝဲ ခါကန့ၣ်ဒုး တဲဝဲ ယကဘၣ်က့ၤဟ့ၣ်က့ၤယဖိဒီးယမါယဲ တဲဝဲ ယမ့ၢ်တက့ၤဟ့ၣ်ဘၣ်ဒီးနီၤ ဘၣ်ဃးလၢနီၤ ယမံၤပှၢ်အခူပူၤအဝ့ၢ်ပူၤနီၤ ယတလဲၤထီၣ်ဘၣ်ဘၣ် တဲဝဲ ခါကန့ၣ်ဒုး တဲဝဲ တၢ်ဝံသးစူၤန့ၣ် မၤနၢၤတၢ်လီၤ တဲဝဲ, ဟဲကၠီၤက့ ဟဲကၠီၤက့, ဝဲဒၣ်ရဲၣ် ပတလိၣ်ဘၣ်တၢ်ဝံသးစူၤဘၣ် တဲဝဲ ပလိၣ်ဘၣ်လၢကျိၣ်တစ့ဟီ တဲဝဲ. ပှၤနီၤ ဖဲန့ၣ်ဆၢကတီၢ်နီၤ ပှၤဖီၣ်န့ၢ်ဖိၣ်ဃဲထၢၣ်ဒီးဝဲဟံးန့ၢ်ဝဲအစ့လၢနီၤ, ဒီးဆိကမိၣ်ထီၣ်ဝဲဒၣ်လၢသးပူၤတၢ်ဒုးမ့ၢ်က့ၤဘူးဒံးအတၢ်ဒုး, မ့ၢ်က့ၤခဲကီးဒုး ဒ်သိးလၢနတဲ ယမါဒီးနီၤ ကနီၤဟးယၤဒၣ်တၢ်လၢဒီး တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒုးမၤတဘၣ်ဘၣ်တဲဝဲ, ယမ့ၢ်က့ၤမ့ၢ်နီၣ်ဟးယၤဒုး ယဃ့က့ၤလၢယဖိမုၣ်ဒီး မ့ၢ်န့ၢ်တထံၣ်န့ၣ်ဘၣ်လီၤ တဲဝဲ, ဝဲဃိးဒီးဝဲက့ၤဝဲနီၤ ဝဲက့ၤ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 ကိးဝဲ, အၢ ပှၤမုၣ်ပှၢ် ပှၤမုၣ်ပှၢ်, ဟၢ ဘၣ်လီၤတဲဝဲ, နဟးက့ၤတုၤဒီးလံ, တဲဝဲဟးက့ၤတုၤဒီးလံ ဒီးနဟးက့ၤ နဟးက့ၤမၤဆ့တဘ့ၣ်လိၤလၢ်တဲဝဲ, ဒီးနထၢနမီၤတပၣ်လီၤ, ပှၤမုၣ်ပှၢ်ဧၢ ယလဲၤဃုန့ၢ်နကျိဖိစ့ဖိနီၤ တဘျီဘျီဒီးတၢ်ကဲထီၣ်သးကါအံၤ တဲဝဲ ခံဘျီဘျီဒီးတၢ်ကဲထီၣ်သးကါအံၤ တဲဝဲ, အပှၤမါတဲအီၤဒုး နကျိဖိစ့ဖိမ့ၢ်တပၣ်နီတဘးဘၣ်ဒီး ဒ်သိးယတဲနၤန့ၣ်, ဘၣ်ဃးလၢယပၢ်ခူဝဲၢ်ဒုးလ့ၤတက့ၢ် တဲဝဲ နဟးက့ၤတန့ၢ်ဘၣ်တဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢအဖိမုၣ်တဂၤဒုးတဲဒၣ်ဒုးသ့ထီၣ်လံ တဲဝဲ, မိၢ်မိၢ် တဲဝဲ ကိးထီၣ်ဒီးပၢ်ပၢ်မၢ် တဲဝဲ, ဖဲလဲၣ်နၤနပၢ်တဲဝဲ အံၤမၢ်ယပၢ်ပၢ်လီၤ တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ်ကွၢ်ထီၣ်ဒၣ်ဖိမုၣ်မဲာ်ဒီးမဲာ်ထံလီၤနီၤ, ပှၤမုၣ်ပှၢ်ဧၢ တဲဝဲ, နမ့ၢ်တအဲၣ်ယက့ၤအိၣ်ဒီးနၤဖဲန့ၣ်လၢၤဘၣ်ဒုး အအံၤဒုးတဲဝဲမၤတဘၣ်ဘၣ်, ဘၣ်ဃးလၢနဖိမုၣ်ဖိတဂၤန့ၣ် တဲဝဲ မၢက့ၤအိၣ်က့ၤဒီးယၤ ယကအံးဆွဲကွၢ်ဆွဲဒၣ်ဝဲတဲဝဲ, ယအံးဆွဲကွၢ်ဆွဲန့ၣ်လီၤတဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢအမါန့ၣ်ဘၣ်ဒီးသူၣ်တုၤသးတုၤယဲ, ကၠူဝဲဒၣ်နတဲအပၢ်ကလုၢ်န့ၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ကဲကးဝဲပၢ်ဧၢ အအံၤဒုးတဲဝဲ, နမၤဖိၣ်ဃဲဒၣ်ဒီးဃ့ညီလၢအဖိမုၣ်န့ၣ် မ့မ့ၢ်လၢနဲတဂၤဒုးနီၤ နဆိကမိၣ်နဆိကမးဒ်လဲၣ်နၤတဲဝဲ, ဒီးအတၢ်မ့ၢ်ဃ့ဝဲဒီးဟ့ၣ်လီၤက့ၤအီၤန့ၣ် မၢက့ၤအိၣ်က့ၤဒီးအပၢ်န့ၣ်တဲဝဲ, ယဲဒၣ်ဘၣ်ဃးလၢပိာ်မုၣ်ဒုးနီၤ ယတလိၣ်ဘၣ်ဘၣ်တဲဝဲ, ယလိၣ်ဘၣ်လၢယလံၤခွါခဲကီးန့ၣ် ဒ်သိးလၢယခိၣ်မ့ၢ်လီၤဘၢဒီးကထီၣ်က့ၤတၢ်လၢယလီၢ်ဒီးကပၢက့ၤခူပၢက့ၤဝ့ၢ်ဒီး မ့ၢ်ပိာ်မုၣ်န့ၣ်ဟ့ၣ်လီၤတဲဝဲ မၢက့ၤကၠီက့ၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိမုၣ်ဖိဒုးမၤတဘၣ်ဘၣ်, ဟးက့ၤလီၤဝဲန့ၣ် ဟးက့ၤလီၤတထံၣ်ညါဒၣ် အပၢ်ဖိၣ်ဃဲလၢတၢ်ဟဲဝံအၢန့ၣ်နီၤ, ကၠီထီၣ်ဝဲအီၤန့ၣ် ကၠီထီၣ်ဝဲဝံတထံၣ်ညါန့ၣ်ဒုးနီၤ ဟးက့ၤဝဲန့ၣ်, ဟးက့ၤဟးက့ၤဒီးဟးက့ၤအိၣ်က့ၤဝဲဒၣ်လၢ နတဲအဒဲဖိဃးလၢညါတဖျၢၣ်န့ၣ်နီၤ ဟးက့ၤအိၣ်ဝဲဒၣ်နတဲဒီဖိပၢ်ခံဂၤန့ၣ်နီၤ, မ့မ့ၢ်လၢအတၢ်ဖိတၢ်လံၤနီၤ သ့ၣ်တဖၣ်န့ၣ်ဒုး အမံၤပှၢ်ဒုးဟံးတၢ်လၢာ်လံ, အမါန့ၣ်ဟံးတၢ်လၢာ်လံနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဟးက့ၤအိၣ်ဒၣ်ဖဲန့ၣ် အဝဲကိးထီၣ်သးဒီးအဖိမုၣ်န့ၣ်, ဝဲလဲၤဝဲလၢဖါတံၢ်တဂၤန့ၣ်နီၤ ဖါတံၢ်ဧၢ တဲဝဲမၤတဘၣ်ဘၣ်တဲဝဲ, သးတၢ်ဟဲဝံသးတၢ်ဟဲစိာ်တဃၣ်ညါဒုး ဖးအၢညါမုၢ် တဲဝဲ, ခါကန့ၣ်ဒုးတဲဝဲ ပှၤမၤတဘၣ်ဘၣ်တဲဝဲ သးဟးက့ၤအိၣ်ဒါက့ၤလၢ သးဒၢးဖျၢၣ်လီၤလီၤလံတဲဝဲ ဖါတံၢ်ဧၢ နမ့ၢ်ချုးနမ့ၢ်ဒါဒီးလဲၤ ဟးအိၣ်တကိးယၤတဘျီတဘျီ ယခါကန့ၣ်ဒုး မ့မ့ၢ်လၢယၤတဂၤဒုးနီၤ ပှၤ ပှဲၤဒီးတၢ်ဆိကမိၣ်တၢ်ဆိကမးဖးဒိၣ်လီၤ တဲဝဲဖါတံၢ်ဧၢ, အလါ တဘၣ်နီတမံၤဘၣ် တဲဝဲ ဖိဒိၣ်ဖိၣ်ဃဲဧၢ, ဆိကမိၣ်အဖဲတသီခံသီအဂီၢ်န့ၣ် ကဲလံတဲဝဲ နတလိၣ်ဆိကမိၣ်အါဘၣ် တဲဝဲ, နဆိကမိၣ်အါသ့ၣ်န့ၣ်ဒုး အဘျုးအဖှိၣ်တအိၣ်နီတမံၤဘၣ်တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢအဖိမုၣ်န့ၣ်ဒီး အိၣ်ဝဲတဲဒီဖိပၢ်ခံဂၤန့ၣ်ယ့ၤနီၤ, အိၣ်ဝဲဒၣ်ဖဲန့ၣ်ဒုးနီၤ တယံာ်တမီၢ်ဘၣ်န့ၣ် အဖိမုၣ်ဒီးမုၣ်ကနီၤလံနီၤ, မုၣ်ကနီၤတထံၣ်ညါန့ၣ်ဒီး ဝါ တဲဝဲမၤတဘၣ်ဘၣ် တဲဝဲ ဖိမုၣ်ဧၢ တဲဝဲ နအိၣ်ဒီးပၢ်ဒုးနီၤ ပၢ်ဒုးနီၤ တၢ်တအိၣ်တၢ်တယၢၤနီတမံၤဘၣ် တဲဝဲ, အအံၤဒုးတဲဝဲ အိၣ်လၢနကစၢ်ဘၣ်ဃုအီၣ်ကဘၣ်ဖံးအီၣ်မၤအီၣ်လီၤနီၤ, မ့မ့ၢ်လၢအပၢ်န့ၣ်ဒ်သိးလၢ မ့ၢ်ဆိကမိၣ်က့ၤဝဲအမိၢ်တဘျီဘျီနီၤ သူၣ်ဖှီၣ်သးဖှီၣ်ယ့ၤနီၤ, အဖိမုၣ်နီၤ ဖဲန့ၣ်ဆၢကတီၢ်ဒုး ဘၣ်ဃးလၢတၢ်ဖံးတၢ်မၤဒုးနီၤ ဖံးတၢ်မၤတၢ်ဒုးသ့လံနီၤ, တထံၣ်ညါန့ၣ်နီၤ ဟးတူၢ်ငါဝဲဒ်သိးလၢပှၤဒိၣ်ပူၤပှၤတဝီပူၤယ့ၤနီၤ, တနံၤန့ၣ်ဘၣ်ဝီန့ၢ်ဝဲတဘးခံဘးယါန့ၣ်နီၤ, ဘၣ်တနံၤန့ၣ် ဒ်သိးလၢအဖိမုၣ်န့ၣ်နီၤ အဟးတီဆးန့ၢ်ဝဲပှၤတၢ်န့ၣ်ဒီးနီၤ ဟးတီဆးန့ၢ်ဝဲဒ်သိး ပှၤကူၣ်ပှၤနီၢ်န့ၣ်ဒီးနီၤ အဝဲဟးဟးဒ်သိးလၢနတဲ အခီၣ်ဘၣ်တိၢ်န့ၣ်နီၤ အခီၣ်ဘၣ်တိၢ်ဒီးလီၤဃံၤဝဲန့ၣ်နီၤ, လီၤဃံၤဝဲဒၣ်ဒီးခိၣ်သၣ်ဃံန့ၣ် ဘၣ်ထံးဝဲဒၣ်ဒီးလၢၢ်ဖဲန့ၣ်နီၤ ပှၤနီၤ အဖိမုၣ်ဒုးနီၤ တနီၣ်သူၣ်တနီၣ်သးလၢၤဘၣ်, တထံၣ်ညါဒုးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤဟဲကွၢ်အ့ၣ်ဒီး တၢ်ရၢမ့ၢ်ယမရၤဖိမုၣ်လဲၣ် ပှၤတဲလီၤသးဒူဖိတဝီဖိဟဲကွၢ်န့ၣ်, ဒီးနီၤ ဖါတံၢ်ဂၤလဲၤကွၢ်အ့ၣ် သးကွၢ်လီၤဂာ်လၢသးဖိဒိၣ် ဖိၣ်ဃဲအဖိမုၣ်လဲၣ်နၤ တဲဝဲပှၤဒီးနီၤ ပှၤဖဲန့ၣ်ဆၢကတီၢ်ဖါတံၢ်ဂၤလဲၤစံၣ်ကရီန့ၣ်နီၤ, လဲၤစံၣ်ကရီဝဲတထံၣ်ညါလဲၤကိးဝဲ ဖိဒိၣ် ဖိဒိၣ်ဖိၣ်ဃဲ ဟၢ ဘၣ်လီၤတဲဝဲဖါတံၢ် နဟဲစံၣ်ကရီမးတဘၢဘၢဒီး မ့ၢ်တၢ်မနုၤကဲထီၣ်သးဒီးနၤလဲၣ်နၤ တဲဝဲ မ့ၢ်ဘီၣ်သိၣ်လူၤနၤဟီ တဲဝဲ, ပှၤတမ့ၢ်ဘၣ် တဲဝဲ ဖိဒိၣ်ဖိၣ်ဃဲဧၢ ခါကန့ၣ်ဒုး ယကတဲပျးနၤ တဲဝဲ ပၢ်နသးမ့ၢ်ဆူၣ် တဲဝဲ, ခါကန့ၣ်ဒုးနဖိမုၣ်ဒုးနီၤ ပှၤလီၤဃံၤဒီးခိၣ်သၣ်ဃံဒီးဘၣ်ထံးဝဲဒီးလၢၢ်ဒီး တုၤခါအံၤတနီၣ်သးဒံးဘၣ် တဲဝဲ နလဲၤကွၢ်ကၠူၣ်ပျးတဘျီ တဲဝဲနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤလီၤကွၢ်ကၠူၣ်ဝဲအဖိမုၣ်န့ၣ်နီၤ, ကိးဝဲဒၣ်အဖိမုၣ်န့ၣ် ကိးဝဲဖိမုၣ်, အၢဖိမုၣ်, အၢဖိမုၣ်, ပှၤဖိမုၣ်ဒုးကိးဆၢအဘၣ်နီၤ, ဒီးကနၣ်ဝဲပှၤတဂၤဒီးကိးလၢတကိးဆၢဘၣ် ဝဲလဲၤကိးန့ၢ်ဝဲဒ်သိးလၢနတဲတရူးသရၣ်ဒီး ဖဲန့ၣ်ခါဒီးသရၣ်ဒီးကအိၣ်ညီလံယၤဒီးနီၤ, ဝဲလဲၤကိးန့ၢ်ဝဲဒ်သိးသရၣ်ထံၣ်ညါဒီး သရၣ်ဟဲမၤကွၢ်ဒၣ်အဖိမုၣ်န့ၣ်နီၤ, ဟဲမၤကွၢ်ဝဲတထံၣ်ညါန့ၣ် အဖိမုၣ်ဒီးနီၤ ဒ်သိးလၢအတၢ်သးသမူန့ၣ်ဟးထီၣ်လံနီၤ, သရၣ်တဲအီၤနီၤ, ပှၤတဲဝဲခွါဖိၣ်ဃဲဧၢ, နဖိမုၣ်ဒီးခါကန့ၣ်ဒီးနီၤ အသးသမူတအိၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်ဒီး ပှၤဖိၣ်ဃဲန့ၣ် ဖီၣ်ဟုတ့ၢ်ဝဲအဖိမုၣ်ဒီး ပှၤဟီၣ်သံယဂီၢ်နီၤ, တဲဝဲဖိမုၣ်ဧၢ ပအိၣ်ဒီးဖိပၢ်ခံဂၤဒီးပအိၣ်မုာ်, ဒီးနဲဒၣ်ရၤဒီးနသံသဒၣ်ကွံာ်ပှၤဒီး ပၢ်ဒုးနီၤ ခါကန့ၣ်ဒုးအိၣ်တသ့ဆိတသ့လၢၤဘၣ်နီၤ, ပှၤဖဲန့ၣ်ဆၢကတီၢ်ဒီးအပၢ်ဒုးမၤတဘၣ်ဘၣ်နီၤ, မၤဂ့ၤမၤဝါက့ၤဒၣ်အဖိမုၣ်လၢနတဲကကနနၤယ့ၤနီၤ, ဒ်သိးလၢအမါန့ၣ်နီၤ နၢ်ဟူဒၣ်လၢအဖိမုၣ်ဒုးနီၤ တအိၣ်လၢၤဘၣ်ဒုးနီၤ, ဒ်သိးလၢအမါန့ၣ်နီၤ တူၢ်ဘၣ်ဝဲတမုာ်ယ့ၢ်ဘၣ်, တၢ်ကဲဝဲအသွံၣ်အထံယ့ၢ်လီၤဒုးနီၤ, တဲဝဲအပၢ်န့ၣ် ပှၤတဲဝဲအပၢ်ဧၢ, အဒုးမၤတဘၣ်ဘၣ်, သးနၢ်ဟူတၢ်ကစီၣ်ဒ်သိးလၢ နလံၤမုၣ်ဒုးတအိၣ်လၢၤဘၣ်, တဲဝဲခါကန့ၣ်ဒီး သးကလဲၤကးဝဲလၢအပၢ်ဒ်တဲဝဲ, ဖဲန့ၣ်ဆၢကတီၢ်န့ၣ် ဝဲဟူးထီၣ်ဒီးဝဲလဲၤဝဲနီၤ, ဝဲလဲၤလဲၤလဲၤ လဲၤဝဲတုၤလၢ နတဲဖိၣ်ဃဲအိၣ်န့ၣ် လဲၤကိးဝဲ, ကၠီဖိၣ်ဃဲ, ကၠီဖိၣ်ဃဲ, ပှၤကၠီဖိၣ်ဃဲကွၢ်လီၤနီၤ, တထံၣ်ညါဒီးကၠီဖိၣ်ဃဲဒီးနီၤ သူၣ်ဟ့အီၤသးဟ့အီၤနီၤ, နဟဲကိးမတၤလဲၣ်တဲဝဲ, တဘၣ်လိၣ်ဟဲကိးပှၤညီနီတဂၤဘၣ်တဲဝဲ, ယတသ့ၣ်ညါနၤဘၣ်, ယတထံၣ်ဘၣ်နၤဘၣ်တဲဝဲ, ဒီးတဲဝဲနဖိမုၣ်မး, နဘၣ်ကးဖိမုၣ်ဖိမါရ့ၣ်, ယတလိၣ်ဘၣ်နၤလၢၤဘၣ်တဲဝဲ, ကဲဝဲ ကဲဝဲလၢနပၢ်အိၣ်န့ၣ် ဝဲနီၤ, ဖဲန့ၣ်ဆၢကတီၢ်ဒီးအမါဒီးနီၤ ပှၤပာ်သူၣ်ပာ်သးတဘၣ်ဘၣ်နီၤ, အမါတဲ မ့ၢ်ဘၣ်တဲဝဲ, မၤတဘၣ်ဘၣ်တဲဝဲ, ပှၤဖုပှၢ်ဧၢ, လၢအပူၤကွံာ်လၢယတဲကမၣ်ဘၣ်နၤ ယမၤကမၣ်နၤသ့ၣ်တဖၣ်န့ၣ်နီၤ တဘၣ်လိၣ်ဟံးန့ၢ်အရူးရ့ဘၣ်တဲဝဲ, တဘၣ်လိၣ်ဆိကမိၣ်ဆိကမးနီတမံၤဘၣ်တဲဝဲ, တၢ်သ့ၣ်တဖၣ်န့ၣ်ဒုးတမ့ၢ်လၢယအဲၣ်ဒိးမၤနၤယ့ၢ်ဘၣ်တဲဝဲ, တၢ်သ့ၣ်တဖၣ်န့ၣ်ဒုးဟဲခီဖျိသးလၢ တဲဝဲ ယပၢ်လဲၤလဲၤလီၤ, နကၠူနပၢ်နၤနပၢ်န့ၣ် က့ၤအိၣ်ဒီးနပၢ်န့ၣ် နဟဲလၢယအိၣ်မးလီၤတဲဝဲ, ခါကန့ၣ်န့ၣ် ယတမ့ၢ်သးထံၣ်နမဲာ်နသးနီတကဲလၢၤဘၣ်တဲဝဲ, လၢယထံၣ်ထီၣ်နမဲာ်ဒီး တၢ်သီန့ၣ်ထီၣ်ယထံၣ်ဃီလီၤန့ၣ် နသ့ၣ်ညါယၤတဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒီးအမါဒီးနီၤ ထံၣ်ညါန့ၣ် အဝၤဒူအတဲဖဲန့ၣ်နီၤ ပှၤကစၢ်ဒုးနီၤ ဆိကမိၣ်သးတဘၣ်ဘၣ် မဲာ်ထံလီၤနီၤ, ဒီးတဲဝဲသးဖိမုၣ်တဂၤန့ၣ်မး တဲဝဲ, နဖိမုၣ်ဒီး တၢ်တအိၣ်လၢၤဘၣ်လၢမဟါလါတဟါလံ တဲဝဲ ပလဲၤမၤဂ့ၤမၤဝါ ပလဲၤခူၣ်လီၤလဲၤမၤဘၢဝံၤလံဒီး တဲဝဲ နဟဲကးမၤမတၤဒုးယါလီၤ တဲဝဲ က့ၤဝဲ က့ၤဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ် အမါဒီးနီၤ မၤတဘၣ်ဘၣ်, ဝဲက့ၤဃီၤဝဲဒၣ်လၢ ကျဲတကုးဖိဒီးနီၤ, ပှၤနီၤ ဆိကမိၣ်ဒၣ်ဒီး နတဲဒီးမဲာ်ထံဒီးမဲာ်ကၠီနီၤ, တထံၣ်ညါန့ၣ်နီၤ ဝဲဃုန့ၢ်ဝဲလၢ နတဲသ့ၣ်ဃံလၢအကျၢၤကျၢၤဖိတဘိယ့ၤနီၤ, ဝဲဃုန့ၢ်ဝဲနတဲသ့ၣ်ဃံလၢအကျၢၤကျၢၤဖိတဘိဒီး ဝဲကဲလီၤကလၢ နတဲသ့ၣ်ခံန့ၣ်ဒီး ဆိကမိၣ်ဆိကမးဝဲတဘၣ်ဘၣ်, လၢအပူၤကွံာ်ဒီးမၤကမၣ်ဘၣ်အဝၤ တဲကမၣ်ဘၣ်ဝၤယါနီၤ တထံၣ်ညါန့ၣ် ဝဲဘျးလီၤဝဲဒၣ်နတဲအကိာ်ဘိဒီး နတဲအမါန့ၣ်သံဝဲဖဲန့ၣ်န့ၣ်နီၤ, ဖိၣ်ဃဲန့ၣ်ဒီး ဒီးတဲဝဲသးမါတဂၤဒီး မ့ၢ်အတၢ်က့ၤဧါ မ့ၢ်တၢ်က့ၤအိၣ်တ့ၢ်လၢကျဲဧါနီၤ ဒ်သိးတဲဝဲလၢဒူလၢဟ့သ့ၣ်နီၤ သူၣ်အိၣ်သးအိၣ်အမါလီၤ. ဝဲက့ၤကွၢ်လဲၤကွၢ်ဒၣ်အမါတကုာ်ဒီး ကွၢ်ဒၣ်အမါဒီးဘျးလီၤကိာ်တၢ်ပသံညီဖဲန့ၣ်နီၤ ပှၤတထံၣ်ညါန့ၣ်နီၤ ဝဲလဲၤထီၣ်ဃဲလီၤဒၣ်အမါန့ၣ်နီၤ ဖီၣ်ဃုာ်ဒၣ်အမါန့ၣ် ပှၤမုၣ်ပှၢ်ဧၢ တဲဝဲ ယတဲနၤသ့ၣ်တဖၣ်န့ၣ် ဒ်သိးလၢယသးပှံထီၣ်မးဒီး ယတဲနၤသးတုၤလီၤ တဲဝဲ ယသးမ့ၢ်တပှံထီၣ်နၤဘၣ်ဒီး လ့ၤတက့ၤယတဲနၤသးတတုၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် အမါန့ၣ်တၢ်သံနီၤ တၢ်သံတထံၣ်ညါနီၤ ဝဲလဲၤခိးစံၣ်ဝဲလၢနတဲအမံၤပှၢ်အိၣ်လၢကစၢ်စီၤပၤအိၣ်န့ၣ်နီၤ ဝဲလဲၤခိးစံၣ်ဝဲဒၣ်ဖဲန့ၣ် လဲၤကိးဝဲ ဝဲကစၢ်စီၤပၤနီၤ တကိးဒၣ်လၢမံၤပှၢ်လီၤ ဝဲကစၢ်စီၤပၤ နဖိမုၣ်ဒုးနီၤ ခါကန့ၣ်ဒုး တဲဝဲ တၢ်စဲးလီၤကီးဒုး တၢ်ဘျးလီၤကီးဒုးသံလံ တဲဝဲ အအံၤဒုး တၢ်သ့ၣ်တဖၣ်န့ၣ် ဟဲခီဖျိလၢနၤလီၤ. ပတၢ်အဲၣ်တၢ်ကွံန့ၣ်ဒီးဃူဖိးလံ လၢနၤရၤန့ၣ် ကဲကၠီၤလိၣ်ကၠီၤပၤန့ၣ်ဒီး ဘၣ်ဃးလၢနပၢတၢ်ပြးတၢ်ဒုး နပၢတၢ်ပြးတၢ်ဒုးတဘၣ်ဘၣ် ခါကန့ၣ်ဒီး နလံၤမုၣ်အါဒီးတအိၣ်လၢၤဘၣ် တဲဝဲ နဖိမုၣ်အါဒီးတအိၣ်လၢၤဘၣ် နကမၤကယါလဲၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစၢ်စီၤပၤဒုးနီၤ ကစံၣ်လီၤလဲၤကွၢ်တၢ်န့ၣ်နီၤ လဲၤလဲၤလဲၤတုၤတထံၣ်ညါန့ၣ် ကွၢ်ဝဲအံၤ ဒီးဖိမုၣ်တဂၤဒုးနီၤ တၢ်သံညီဖဲန့ၣ်ဒုးနီၤ ပှၤနီၤ ကစၢ်စီၤပၤဒုးနီၤ တထံၣ်ညါဒုး တၢ်ပီၢ်ယၢ်ဒုးဟဲတုၤအီၣ်လံနီၤ. တၢ်ပီၢ်ယၢ်ဟဲတုၤအီၣ်တထံၣ်ညါဒုး လၢအဂီၢ်ဒုးနီၤ စဲးခံလၢာ်လံ မၤတဘၣ်လၢၤဘၣ်နီၤ. မ့မ့ၢ်လၢနတဲ ဖိၣ်ဃဲလၢတၢ်ဟဲဝံအရၤန့ၣ် တထံၣ်ညါဒုးနီၤ မၤဂ့ၤမၤဝါက့ၤဝဲဒၣ်အမါဝံၤတထံၣ်ညါဝဲန့ၣ် ဝဲက့ၤအိၣ်က့ၤဝဲဒၣ်လၢအဒၢးန့ၣ်နီၤ. မ့မ့ၢ်လၢနတဲကစၢ်စီၤပၤန့ၣ် အိၣ်က့ၤဝဲဒၣ်လၢအခူအဝ့ၢ်န့ၣ်နီၤ. ဒ်သိးလၢနတဲဖိၣ်ဃဲနီၤ တလဲၤမၤဘူးဝဲဒၣ်မံၤပှၢ်ဘၣ်, အမံၤပှၢ်မၢက့ၤအိၣ်ဒီးန့ၣ် တက့ၤအိၣ်ဘၣ်နၤ ပှၤတဂၤလံတကံလီၤ. တထံၣ်ညါန့ၣ် မ့မ့ၢ်တၢ်မ့ၢ်နီၤ သူၣ်ဆါသးဆါဝဲဖးဒိၣ်နီၤ, ဖိၣ်ဃဲဒုးတထံၣ်ညါန့ၣ်နီၤ ပှဲၤဒီးတၢ်ဆိကမိၣ်တၢ်ဆိကမးနီၤ, ပှဲၤဒီးတၢ်ဆိကမိၣ် ပှၤ ဘၣ်ဃးလၢခိၣ်နူာ်ကိးပူၤနီၤ တၢ်ဆိကမိၣ်ဒုးအိၣ်ပှဲၤပှဲၤ တထံၣ်ညါန့ၣ် တၢ်ဆိကမိၣ်ဒၣ်တဘျီခီလဲၤသးဒ်သိးလၢ ကပျုၢ်ညီတစဲးတစဲးအံၤနီၤ, ပှၤတၢ်ဒုးမၤတဘၣ်ဘၣ်နီၤ, ဒ်သိးလၢတဲဖိၣ်ဃဲတၢ်ဟဲဝံအၢန့ၣ် တထံၣ်ညါန့ၣ်ဒုးနီၤ ဒ်သိးလၢနတဲဖါတံၢ်တၢ်န့ၣ် တၢ်ဟဲဟးလၢအိၣ်န့ၣ် တၢ်ဟဲတဲဆိက့ၤသးန့ၣ် ပှၤဖိဒိၣ်ဖိၣ်ဃဲဧၢ မၤတဘၣ်ဘၣ်တဲဝဲ, နၤရၤဒုးနီၤ နဖှီၣ်နယာ်လၢနီၢ်ဆံးခါ နကဲဖိၣ်ဃဲလၢနီၢ်ဆံးခါဒီး ခါက့ၤန့ၣ်ဒီး တုၤလၢနဖိသၣ်ခွါတုၤလၢနညၣ်အိၣ်ဒီးလံနီၤ, ခါက့ၤန့ၣ်ဒီး ပှၤကညီလၢမၤအၢမၤသီနၤ မၤကီမၤခဲနၤဒုးအိၣ်ဒံး, ဘၣ်ဆၣ်ဒုးတဘၣ်တၢ်နီတမံၤဘၣ်, နမ့ၢ်ပှၤတဂၤလၢမၤတၢ်ဂ့ၤလီၤနီၤ, အံၤဒုး နအိၣ်ဖဲနဒၢးဖျၢၣ်မ့ၢ်တမုာ်ဘၣ်ဒုး လဲၤအိၣ်ကဒါက့ၤဒီးဖါတံၢ်တဲဝဲ, လဲၤအိၣ်ကဒါက့ၤဒီးဖါတံၢ်လံန့ၣ်တဲဝဲ, ဖံးအီၣ်တၢ်မၤအီၣ်တၢ်က့ၤဒီးဖါတံၢ်န့ၣ်ဘၣ်လံနီၤ, တဲဝဲ ဖဲန့ၣ်ဆၢကတီၢ်န့ၣ်ဒုးနီၤ ဖိၣ်ဃဲလၢတၢ်ဟဲဝံအၢဒုး ဒ်သိးလၢဖါတံၢ်ဂၤဒုးတဲအီၤဒုး ပှၤကနၣ်ဝဲဒုးလိာ်ညါယံၤနီၤ, ဝဲလဲၤအိၣ်က့ၤဒၣ်ဒီးဖါတံၢ်န့ၣ် အမါတအိၣ်လၢနီၤ, အဖိတအိၣ်လၢ မ့မ့ၢ်လၢအမံၤပှၢ်နီၤ လ့ၤတက့ၤတက့ၤအိၣ်ဝဲဒၣ်ဘၣ်, ဝဲအိၣ်ဒီးဖါတံၢ်ဖဲနီၤ, ဖံးအီၣ်မၤအီၣ်ဂုာ်က့ၤဝဲတၢ်ဒီးဖါတံၢ်ဒီး ဖံးအီၣ်မၤအီၣ်ဒီးအီၣ်ဝဲဒ်သိးသိးခံဂၤန့ၣ်ဒီး နီၤ ဒ်သိးလၢပှၤခိၣ်ပှၤဃၢၤန့ၣ်အီၤန့ၣ် ပှၤအဲၣ်အီၤန့ၣ် အိၣ်ဝဲဖါတံၢ်တဂၤလီၤနီၤ, အိၣ်က့ၤဒၣ်လၢ နတဲတၢ်သူတမုာ်တၢ်သးတမုာ်ဒီး ဘၣ်အိၣ်က့ၤဝဲလၢတၢ်ဆိကမိၣ်ဆိကမးတဘျီဘျီ နတဲလၢ နတဲဖိၣ်ဃဲဒၣ်န့ၣ်နီၤ, ဖံးအီၣ်မၤအီၣ်တၢ်ဒုးနီၤ ဘၣ်ဝဲဝဲဒီးသူၣ်ဖှံသးဖှံနီၤ, တထံၣ်ညါန့ၣ်ဒုး ဖါတံၢ်ဒုးတဲဆိအသးမးမးနီၤ, အိၣ်က့ၤဒၣ်ဖဲန့ၣ်ဒုး အိၣ်အိၣ်ဒီးတုၤညီလၢနတဲ အသးပှၢ်သံန့ၣ်နီၤ, ဖိၣ်ဃဲလၢတၢ်ဟဲဝံအၢနီၤ, ဖိၣ်ဃဲလၢတၢ်ဟဲဝံအၢနီၤ, ဖိဝဲဒီးဖိသံ မါဒီးမါသံနီၤ, အဂ့ၢ်အကျိၤနီၤ ကတၢၢ်ဖဲလီၤနီၤ, တမူတကိး ဒီပုၢ်ဒီဝဲၢ် မုၢ်ဂၤဖါတံၢ် ဖံဖံဖုဖု ကိးဒံနီၢ်ဂၤဒဲး လၢအဲၣ်ဘၣ်ယၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, သးခုစံးဘျုးဘၣ်သုဒိၣ်မးနီၤ, စံးဘျုးသုလၢသူၣ်လၢသးနီၤ, ပှဲၤဒီးတၢ်ယူးယီၣ်ပာ်ကဲအါကိးဒံနီၢ်ဂၤဒဲး, မ်သုမၤန့ၢ်အီၣ်ကဲပူၤဒုၣ်ပူၤဒါမၤထီၣ်အီၣ်ထီၣ်နီၤ, ပူၤဖျဲးဒီး နတဲတၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါကိးဒံနီၢ်ဂၤဒဲးနီၤ, တၢ်ဘျုး.